ဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢတၢ်တကြၢးတကၢကီၢ်နာ်က့ဒီး ကစၢ်ယွၤသုယၤလၢတၢ်ဖံးတၢ်မၤအပူၤအဃိသတးဒီး ယစံးဘျုးဘၣ် ယကစၢ်သးဘိယွၤဒိၣ်မး, ဒ်န့ၣ်အသိးယစံးဘျုးဘၣ် ပ ဆီၣ်တံၢ်သီ ခရံာ်တၢ်အိၣ်ဖှိၣ် အဝဲန့ၣ် လၢသုကွဲမုာ်ယၤ, ယကဘၣ်ဃ့ဝံသးစူၤသုလီၤ. ယဘၣ်တၢ်ကွဲမုာ်ယၤအဝဲသၢဘျီတဘျီလီၤ. တၢတဘျီ တၢ်မၤ အိၣ်ဝဲဒၣ်လၢကစၢၢ်ခိၣ်ဒီး ယဟဲတတုၤဘၣ်. ခံဘျီတဘျီန့ၣ် ယဘၣ်ဟးလူၤအိၣ်သကိးယတၢ်မၢဖိသ့ၣ်တဖၣ် ဟဲတတုၤဘၣ်. သၢဘျီတဘျီဒ်ယတဲယကဘၣ်ဟဲတၢ်တုၤလီၤ. တၢ်မၤမ့ၢ်အိၣ်နာ်က့န့ၣ် ယကဘၣ်ပာ်တ့ၢ်လီၤ. ဘၣ်မနုၤလဲၣ် ယကကဲလီၤဘၣ်စီၤယိၤနါကအိၣ်ဘၣ်လၢညၣ်ဟၢဖၢပူၤအဃိဒၣ်. အဃိသတးဒီး ကစၢ်ယွၤအဘျုးအဖှိၣ် ဒီးပသရၣ်ဒိၣ် အဝဲကွဲမုာ်ယၤသပှၢ်ပှၢ် ယစံးဘျုးဘၣ်အီၤဒိၣ်မး, ဒီးဆၢဂ့ၤဆၢဝါဘၣ်အဝဲဒီးဟံၣ်ဖိဃီဖိတၢ်အိၣ်ဖှိၣ်ခိၣ်နၢ်တၢ်အိၣ်ဖှိၣ်ဖိလံၤကိးဂၤဒဲး နံၤလၢအဂ့ၤကိးဂၤဒဲးလီၤ. အခဲအံၤန့ၣ် ယကွၢ်မဲာ်ဖံးဖိလၢဃၢလီၤတစဲးဖိ, အဃိသတးဒီးပကမၤလိသကိးကစၢ်ယွၤအကလုၢ်ကထါနးနးယၤယၤလီၤ. ဒီးမ့ၢ်အိၣ်ယတဲန့ၣ်ယၤ ပှၤလၢအသံလၢယ့ၣ်ၡူးခရံာ်တဖၣ်အပူၤန့ၣ် ဘၣ်ဆိၣ်ဂ့ၤဝဲလီၤ. လံာ်စီဆှံတဲဒၣ် ဒီးကစၢ်ယ့ၣ်ၡူးခရံာ်တဲဒၣ် မ့တမ့ၢ်သံန့ၣ် ပှၤမံသပ့ၤန့ၣ်, အဃိဒီးပှၤလၢအမံသပ့ၤလၢတၢ်ဘါယွၤကၠိတဖၣ်စ့ၢ်ကီး ဘၣ်ဆိၣ်ဂ့ၤဝဲလီၤ. ပဂဲၤဆၢထၢၣ်သးဝံၣ်သကိး, တၢ်သးဝံၣ်ဖိပသးဝံၣ်ဘၣ်ကိးဂၤဒဲး, ပှၤလၢအသးဝံၣ်မ့ၢ်တဘၣ်အီၤန့ၣ်န့ၣ် ဝံသးစူၤ တၢ်ခါန့ၣ်မး ဆၢထၢၣ်ဒီးအိၣ်လၢအအိၣ်ကပီၤမး, ပကမၤလၤကပီၤက့ၤကစၢ်ယွၤခီဖျိလၢဒုးချုးန့ၢ်ပှၤ 24 နံၣ်, မ်ယွၤကဆိၣ်ဂ့ၤဆိၣ်ဝါသုတက့ၢ်. ဖိခွါသရၣ်လူၤ ပဝံသးစူၤဂဲၤဆၢထၢၣ်နီၤ, မၤသပှ့ၤလီၤမဲာ်ဖိ, ပသးဝံၣ်ဒၣ်တဆၢလၢခိရၢၢ်ဖိတဆၢလီၤ. ပှၤလၢအနၢ်ဟူဘူးဒုး တၢ်ယူၢ်လီၤစှၤလဲၣ်, မ်ယွၤအမဲာ်ကလဲၤတၢ်ဒီးသု, သးဝံၣ်ခွါယဲၢ်ဖးဒိၣ်န့ၣ်န့ၣ် မ့ၢ် သရၣ်မုၣ်တဖၣ် ဟဲမၤစၢၤဝံသးစူၤလၢ အဲလၢထိၣ်ထဲနၤမး. မ်ယွၤအမဲာ်ကလဲၤတၢ်ဒီးသု, မ်ယွၤကဆိၣ်ဂ့ၤဆိၣ်ဝါဘၣ်သု, မ်ယွၤကပာ်ထီၣ်အမဲာ်လၢသုလိၤ, မ့ၢ်ယတၢ်ဆၢဂ့ၤဆၢဝါဘၣ်သု, ဖဲလၢသုအိၣ်လၢဟံၣ်လၢဃီခါ, ဖဲလၢသုလဲၤဖံးလဲၤမၤအခါ, ဖဲလၢသုအိၣ်ဝဲတပူၤလၢ်လၢ်, သ့ၣ်ညါလၢယွၤဆိၣ်ဂ့ၤသုထီဘိ, ယဆၢဂ့ၤဆၢဝါယဲသုထီဘိ, သ့ၣ်နီၣ်ထုကဖၣ်လၢသုဂီၢ်, မ်ယွၤလၢအမူဝဲလီၤထူလီၤယိာ်, ကဟ့ၣ်လီၤသုတၢ်ဆိၣ်ဂ့ၤအါမး, မ်ယွၤအမဲာ်ကလဲၤတၢ်ဒီးသု, မ်ယွၤကဆိၣ်ဂ့ၤဆိၣ်ဝါဘၣ်သု, မ်ယွၤကပာ်ထီၣ်အမဲာ်လၢသုလိၤ, အကတၢၢ်ဆံဖး, မ့ၢ်ပတၢ်ဆၢဂ့ၤဆၢဝါဘၣ်သု, အကတၢၢ်ဖိ, မ်ယွၤကပာ်ထီၣ်အမဲာ်လၢသုလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်သု. တၢ်ဘျုးဒိၣ်မး. တနံၤညါအံၤန့ၣ် တမ့ၢ်တၢ်ကစီၣ်အသီဘၣ်, မ့ၢ်ဒၣ်ပူလီၢ်လံၤလၢပကနၢ်ဟူလိာ်သကိးပသး, ဒီးပူလီၢ်လံၤဝဲန့ၣ်န့ၣ် ပမ့ၢ်ဖးလၢ တုၤပကဲထီၣ်အပျဲၢ်အဘီၣ်တဂၤန့ၣ် တၢ်အိၣ်ဖှိၣ်အတၢ်အၢၣ်လီၤအီလီၤလၢပဘၣ်မၤလိအိၣ်အထံၣ် 10, သုပာ်သူၣ်ပာ်သးဘၣ်ကဒီး ခွံထံၣ်တထံၣ်န့ၣ်တဲဝဲဒၣ် ပကဘၣ်စံၣ်တဲၤတဲလီၤတၢ်သးခုကစီၣ်လီၤ. အဃိသတးအခဲအံၤန့ၣ် တၢ်ကတိၤလၢညါ ယဲစ့ၢ်ကီး ယမ့ၢ်တၢ်တမံၤဃီဒီး ပသရၣ်ဒိၣ်အဲၣ်လီၤလးလး, အဝဲ music အသရၣ်ဖးဒိၣ်တဂၤလၢ်, ယဲစ့ၢ်ကီး ယသးစဲလၢ music ဒီးလၢ KBTS လၢညါခါန့ၣ် ပလဲၤသးဝံၣ်ကီးဘၣ်တၢ်ဒံး, အဃိသတးဒီးအခဲအံၤန့ၣ် ပတၢ်သးဝံၣ် ကအါတက့ၢ်န့ၣ် ပတၢ်ကစီၣ်န့ၣ် အခိၣ်တီတယုၢ်ဒီးအကတၢၢ်တယုၢ်ခဲအံၤန့ၣ် တၢ်သးဝံၣ်ဖိလၢယကွဲးဂၤ ဒီးယဘၣ်စံးဘျုးက့ၤ ဆီတံၢ်သီခရံာ်တၢ်အိၣ်ဖှိၣ် လီၤဆီဒၣ်တၢ်ဖဲမုၢ်ကပီၤသးဝံၣ်တၢ်တဖုန့ၣ် သးဝဲဒၣ် ယစံးဘျုးနၤ, အဝဲန့ၣ်တၢ်သးဝံၣ်ဖိလၢယ favorite ယကွဲးဒီး ဖဲန့ၣ်အစိၤန့ၣ် KBTS သရၣ်ဒိၣ် သန့ဒီးအတံၤသကိးတဖၣ်တဲလိာ်က့ၤ အဝဲသ့ၣ်မ့ၢ်ဖဲန့ၣ်အခါပှၤကၠိဖိန့ၣ်, ကဲသငယ်ချင်း နတၢ်သးဝံၣ်တယုၢ်ဧါ, လၢကၠိပဘၣ်သးဝံၣ်, မ့ၢ်တၢ်တမံၤမံၤပဘၣ်သးဝံၣ်ယံာ်လီၤယံာ်လီၤ, ယသးဝံၣ်သးတၢ်မိၢ်ဘှီးအံၤသးလဲၣ်, ယသးခုလီၤ, တုၤပှၤသးဝံၣ်တကလုာ် တုၤပှၤဘှီးဘၣ်အသးန့ၣ် အဝဲန့ၣ် အဃိသတးတနံၤညါအံၤ ဆီတံၢ်သီခရံာ်တၢ်အိၣ်ဖှိၣ်တဘှီးဒံးဘၣ်, သးဝံၣ်စံးထီၣ်ပတြၢၤကစၢ်ယွၤအဃိသတးဒီး ယဆ့ၣ်နီၤလၢန့ၣ် ယနံၤပျီပျီ တၢ်အဝဲန့ၣ်န့ၣ် ပဃဲၤလၢပီတံအီၤ, ပီတံအတံအိၣ်စါဒီး ယသးမုာ်သးခု လၢသုသူဘၣ်တၢ်သူၣ်ဝံၣ်သးဆၢဖိလီၤ. ခဲအံၤန့ၣ် တၢ်သးဝံၣ် လၢ ယဲယဃ့ဘါထုကဖၣ် ကစၢ်ယွၤဧၢ, ယလိၣ်ဆဲးဘၣ်ယဖိခွါယဖိမုၣ်, ပှၤကိးဘၣ်ဖိခွါကိးဘၣ်ဖိခွါ, ပှၤကိးဘၣ်ဖိမုၣ်ကိးဘၣ်ဖိမုၣ်, တကးဒံးဘၣ်ယဒဲးစ့ၢ်ကီး ယအဲၣ်ဒိးလၢကမၤကစၢ်ယွၤအတၢ်မၤ, ယၤဒီးယပှၤဟံၣ်ဖိပကမၤယွၤအတၢ်မၤ, ယမါစ့ၢ်ကီး ကမၤကစၢ်ယွၤအတၢ်မၤအဃိဒီးခဲအံၤန့ၣ် ယဖိခွါလၢအမါ, မ်ယလံာ်ဖိသးဝံၣ်တၢ်တသ့ဒံးဧါ, ယလံာ်ဖိသးဝံၣ်တၢ်မ့ၢ်သ့ကသးဝံၣ်ဝဲ, ဒီးယဒဲး ဒီးယမါခဲသးဝံၣ်တၢ်သးဝံၣ်ဖိလၢ စံးဝဲဒၣ် ကစၢ်ခရံာ်မၤလိာ်တ့ၢ်ပဝဲကိးဂၤလဲၤဆူဟီၣ်ခိၣ်ဒီဘ့ၣ်ညါ, အဝဲ ကွံာ်အလီၢ်အလၤ, ဟ့ၣ်လီၤသးဒီးမၤယွၤတၢ် လၢဃိာ်ပူၤ လၢတၢ်ဆါတၢ်သံတၢ်ပှၢ် ဟ့ၣ်လီၤသး မၤသပှၢ်ပှၢ် တုၤအတၢ်သမူလီၤမၢ် ကမုာ်အလီၢ်ဒံးအမါ ပှၤမၤတၢ်အိၣ်ဒံးစှၤဂၤ လီၤဘၣ်ပှၤလၢကဟ့ၣ်လီၤအသး ခိၣ်နၢ်အဂ့ၤအဝါတဖၣ် လၢပမဲာ်ညါအိၣ်ဖျါဝဲ ဒ်မၤထူရၤကဟ့ၣ်လီၤပသး ပှၤပှၤ, တုၤအသးသမူလီၤမၢ်, ပဘုအလီၢ်အိၣ်ဒံးအမါ, ပှၤမၤတၢ်အိၣ်ဒံးစှၤဂၤ, လီၤဘၣ်ပှၤလၢကဟ့ၣ်လီၤအသး, ခိၣ်နၢ်အဂ့ၤအဝါတဖၣ်, လၢပမဲာ်ညါအိၣ်ဖျါဝဲ, ဒ်မၤစူၤရၤသိးဟ့ၣ်လီၤပသး, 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 ပဘုအလီၢ်အိၣ်ဒံးအမါ, ပှၤမၤတၢ်အိၣ်ဒံးစှၤဂၤ, လီၤဘၣ်ပှၤလၢကဟ့ၣ်လီၤအသး, ခိၣ်နၢ်အဂ့ၤအဝါတဖၣ်, လၢပမဲာ်ညါအိၣ်ဖျါဝဲ, ဒ်မၤစူၤရၤသိးဟ့ၣ်လီၤပသး, ပဘုအလီၢ်အိၣ်ဒံးအမါ, ပှၤမၤတၢ်အိၣ်ဒံးစှၤဂၤ, လီၤဘၣ်ပှၤလၢကဟ့ၣ်လီၤအသး, ခိၣ်နၢ်အဂ့ၤအဝါတဖၣ်, လၢပမဲာ်ညါအိၣ်ဖျါဝဲ, ဒ်မၤစူၤရၤသိးဟ့ၣ်လီၤပသး. ပလဲၤမၤတၢ်သးခုကစီၣ်အလီၢ်န့ၣ် လၢလူၢ်ပျဲၢ်ဟီၣ်ကဝီၤ, ပတၢ်ကတိၤတဒ်သိးလိာ်သး, ဟဲပိာ်ယခံန့ၣ် အဝဲမၤတဘျီဃီလၢဟဲပျးယခံ, နကတဲဘၣ်ကီကီခဲခဲအီၤလီၤ. ဘၣ်ဆၣ်သနာ်က့ဒီး ယဖိခွါဝဲဒၣ်တနံၤအံၤကဆၢဂ့ၤဆၢဝါ သုလၢလူၢ်ပျဲၢ်အကျိာ်အဂီၢ်နီၤ. လၢတၢ်သးခုကစီၣ်ပဝဲသ့ၣ်တဖၣ်မး ခၢၣ်စးန့ၣ် ယကဆၢဂ့ၤဆၢဝါလၢ ပဝဲ သုးက့နွံမးနီၤ လၢပလူၢ်ပျဲၢ်ဟီၣ်ကဝီၤအကျိာ်န့ၣ်လီၤမး. အဆိဒီးဒိၣ်အါန့ၣ် စံးဘျုးဘၣ်ကစၢ်ယွၤ လၢ ပဝဲတဖုဒံးဧါ, ပဝဲကစၢ်ယွၤတၢ်သုးတၢ်ကျဲၤလီၤ, တမ့ၢ်တၢ်ဘၣ်ဆၢဘၣ်တီၤဘၣ်. ကစၢ်ယွၤတၢ်သုးတၢ်ကျဲၤအဃိသတးဒီး ပဟဲတုၤဘၣ်လၢ တီအူခရံာ်တၢ်အိၣ်ဖှိၣ် ဆီထံသီ, လၢပအိၣ်လၢလါန့ၣ် ပဘါထုကဖၣ်ဘျီ ယတဲလၢကီၢ်ဆီထံ, မ့ၢ်ဝဲလဲၣ်, ဘၣ်လၢဆီထံသီတၢ်အိၣ်ဖှိၣ်နီၤ, ဆီထံသီတၢ်အိၣ်ဖှိၣ်ပှဲၤထီၣ်ဝဲဒၣ် 24 နံၣ်နီၤ, ပဟဲတုၤဘၣ်ပဝဲတဖု, ပစံးဘျုးဘၣ်ကစၢ်ယွၤလီၤ. တၢ်လဲၤတၢ်က့ၤတဟီဒုး ဖးယံာ်ညါက့ၤ, နာ်က့အဘူးန့ၣ် ပလဲၤလၢလူၢ်ပျဲၢ်ဒံးနီၤ. ပဟဲတုၤဘျီဒုးပှၤအိၣ်ဒီးတၢ်ကတဲာ်ကတီၤ ဒီး တၢ်တူၢ်လိာ်မုာ်ပှၤဒံးဧါ, ပထံၣ်ဘၣ်မဲာ်သီနါသီသ့ၣ်တဖၣ်, ဝံၤဘျီန့ၣ် ပထံၣ်ဘၣ်သုတၢ်နံၤကမှံသးတူၢ်လိာ်ခီၣ်ဆၢပှၢ်လၢပှဲၤ, ဒ်သိးပမုၢ်ဂၤတဲနီၤ, ပမုၢ်ဂၤသရၣ်မုၢ်ဂၤတဲလၢပှဲၤပြး, အဃိသတးဒီးပစံးဘျုးဘၣ်သုဝဲကိးဂၤဒဲးလီၤ. ပစံးဘျုးဘၣ်စ့ၢ်ကီးဒံး ပတံၤသရၣ်ဒိၣ်နီၤ, ပသရၣ်ဒိၣ် အဝဲ ပသရၣ်ဒိၣ်န့ၣ် ယထံၣ်ဘူးအီၤဖဲလဲၣ်န့ၣ် ယထံၣ်ဘူးအီၤဖဲလၢ L shape န့ၣ် သရၣ်ဒိၣ်သးဝံၣ်တၢ်ဒံးမ့ၢ်ဧါ, ဖဲန့ၣ်အခါအပၢ်ဟီဒုး အ conduct တၢ်သးဝံၣ်မး, သရၣ်ဂၤန့ၣ် ယကွၢ်လီၤဆီဘၣ်ယၤလၢပှၤကျါန့ၣ်, တၢ်သးဝံၣ်အိၣ်ဝဲဒၣ်တဆၢ ဝ့ၢ်ယရူၤၡလ့ၣ်ဘၣ်တၢ်မၤလီၤပှီၢ် ဖဲတၢ်လိၣ်န့ၣ် camera လဲၤတရံးလၢအဝဲအိၣ်န့ၣ်, အဝဲတသးဝံၣ်ဝဲယိယိဘၣ်, သးဝံၣ်ပှၤဃၣ်ဃၢၤန့ၣ် ပှၤ KBTS ကၠိဖိသ့ၣ်တဖၣ်န့ၣ် သးဝံၣ်ဝဲ ဝ့ၢ်ယရူၤၡလ့ၣ်ဘၣ်တၢ်မၤလီၤပှီၢ် သးဝံၣ်ကန့ၣ်ကိးဂၤဒဲးလီၤ. မ့ၢ်ပသရၣ်ဒိၣ်ဟီဒုး တသးဝံၣ်ဝဲကန့ၣ်ဘၣ်, သးဝံၣ်ဘျီဒုး ဝ့ၢ်ယရူၤၡလ့ၣ်ဘၣ်တၢ်မၤလီၤပှီၢ်, အဝဲသးဝံၣ်ဃုာ်ဒီးအ performance ဒံးဧါ, ပှၤပကွၢ်ဘျီန့ၣ် ဆိကမိၣ်ဒုးသရၣ်ဒိၣ်ဂၤဒုးတခါခါတခါခါလီၤ. ဒီးနဟဲတုၤလၢတၢ်အိၣ်ဖှိၣ်န့ၣ် နီၢ်ကီၢ်လီၤ. တၢ်လၢပှၤလီၤဆီယါန့ၣ်မ့ၢ်န့ၣ် တၢ်အိၣ်ဖှိၣ်လီၤဆီယ့ၢ်လီၤ. နဟဲတုၤဘျီပှၤနထံၣ်ဘၣ် ယဟးလၢ တၢ်အိၣ်ဖှိၣ်တဘျုးခါညါက့ၤ ပတထံၣ်ဘၣ် တၢ်ခါန့ၣ်န့ၣ် ပကိးလၢ percussion, percussion ကတထံၣ်ဘၣ်နီတပျၢ်ဘၣ်, လၢပှၤကိးလၢတရီတနၢ် drum တၢ်တကျးန့ၣ်ဒုးပထံၣ်ဘူးမး, သရၣ်ဒိၣ်နကွၢ်, ဒီးအဝဲတၢ်သးဝံၣ် choir တဒူၣ်န့ၣ် နာ်က့ အဝဲ conduct ဝဲလၢကစၢ်နီၢ်ကစၢ်လီၤဒံးဧါ, ဝံၤဘျီဒုးအိၣ်ဒီး ဖိသၣ်တဒူၣ်န့ၣ် ဖိသၣ်ဟဲတဲတၢ်တဲ ပှၤလီၤဆီညါ ဟဲတဲတၢ်တဲစီၤစးဃဲ ဘၣ်ပူၤဝဲ ဘၣ်ဒီပူၤညါက့လီၤ. အဃိသတးဒီးပစံးဘျုးဘၣ် ပသရၣ် မ့ၢ်ပဝဲဒၣ်ပသရၣ်လၢအလီၤကွၢ်လိ အဝဲမ့ၢ်ပှၤလၢပၢ်စီဆှံသးအဃိသတးဒီး တၢ်အိၣ်ဖှိၣ်န့ၣ် ပထံၣ်ဘၣ်လီၤ လဲၤထီၣ်လဲၤထီ, ပှၤဟဲဘါဘၣ်ယွၤလၢအဲၣ်အခိပူၤကနၤယ့ၢ်လီၤ. အဃိသတးဒီးပစံးဘျုးဘၣ် ကစၢ်ယွၤလၢအတၢ်သုးတၢ်ကျဲၤ, ဒီးပဆၢဂ့ၤဆၢဝါဘၣ်သု အခဲအံၤန့ၣ် သုချုးန့ၢ်ဝဲဒၣ်တၢ်အိၣ်ဖှိၣ် 24 နံၣ်, တကးဒံးဘၣ် သုကချုးန့ၢ်ကဒီးဝဲ တၢ်အိၣ်ဖှိၣ်လၢအနံၣ်လၢအကယၤ, သုအိၣ်မူလၢၤဝဲလဲၣ်ဖဲန့ၣ်ဂၤ, အဃိသတး သုကချုးန့ၢ်ကဒီးဒံးမး တၢ်အိၣ်ဖှိၣ်တခါညါအံၤ ကချုးန့ၢ်ကဒီးဒံးဝဲဒၣ် အနံၣ်လၢကယၤနီၤ, ပဆၢဂ့ၤဆၢဝါဘၣ်ဒီးတကးဒံးဘၣ် တၢ်အိၣ်ဖှိၣ်ဖိသ့ၣ်တဖၣ်နာ်က့ၤ ကအါထီၣ်ဂီၢ်ထီၣ်, ပကလဲၤတၢ်လၢကစၢ်ယွၤဂံၢ်ဘါ ကစၢ်ယွၤဆှၢခီဖျိပှၤ, အိၣ်ဝဲဒၣ်ခံလါ, ပလဲၤခီဖျိဘၣ်မုာ်မုာ်ခုၣ်ခုၣ်လီၤ. အခဲအိၣ်တ့ၢ်က့ၤစးထီၣ်လါမၢ်ၡး, လါမၢ်ၡးဝဲလဲၣ်, လၢပှၤကစၢၢ်ခိၣ်ကွၢ်ဒၣ်လါမၢ်ၡးမး, လါမၢ်ၡး 3 လပိုင်း 1 သီလံ, ပဝၢ်လီၤ 3 လပိုင်း 1 သီလံ, ဃုာ်ဒီးလၢခံအလါဂၤသ့ၣ်တဖၣ်စ့ၢ်ကီး ပဆၢဂ့ၤဆၢဝါလိၣ်ပသးလၢကစၢ်ယွၤကဆှၢဒံးပှၤလၢအစု, တုၤလၢတၢ်လၢတၢ်ပှဲၤ မ့ၢ်တၢ်ဆၢဂ့ၤဆၢဝါတစဲးတက့ၢ်လီၤ. တၢ်ဘျုးဖးဒိၣ်. တၢ်ဘျုးတဆံးဘၣ်နီၤ, စံးဘျုးစံးဖှိၣ်ဘၣ်ဒိၣ်မးလီၤ. တနံၤညါအံၤန့ၣ် ယသးခုစံးဘျုးကစၢ်ယွၤဖးဒိၣ်လီၤ. ဒီးအါစုအါဘျီန့ၣ်န့ၣ် ပလဲၤလၢတၢ်အိၣ်ဖှိၣ်တနီၤနီၤန့ၣ် ပှၤလဲၤလဲၤလဲၤ ဖုၣ်ကိာ်ဒီးတၢ်ကစီၣ် တၢ်ကစီၣ်မ့ၢ်ဝံၤဒီးခွါယဲၢ်ဝံၤဒီးတၢ်ဘါထုကဖၣ်ဒီးပျၢ်တၢ်န့ၣ် တၢ်လီၢ်တနီၤနီၤယလဲၤဘၣ်အီၤန့ၣ်န့ၣ် မၤဝဲတၢ်ရဲၣ်တၢ်ကျဲၤတဆီတဆီနၤ, မၤဝဲတၢ်ရဲၣ်တၢ်ကျဲၤတဆီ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  တုၤအကတၢၢ်ဆံထူၣ်မး တၢ်ကစီၣ်ဝံၤဒီးသးအံၤပျၢ်ယတၢ် ဒီးသရၣ်မုၣ်အိၣ်တဂၤ အဝဲဘါထုကဖၣ်ညါ ယလဲၤလၢ Singapore ဒီး အဝဲဘါထုကဖၣ်ဝဲလၢလၢပှဲၤပှဲၤ ယဲယခီခီ တၢ်ကစီၣ်ခဲလၢာ်လဲၣ် ခဲလၢာ်လဲၣ် ခဲလၢာ်လဲၣ် တဘၣ်ယၤနီတဘျီလီၤ. အိၣ်ပှၤဘါထုကဖၣ်တၢ်ဝံၤ ကျၢၢ်တံၢ်ဝံၤမးဒီးတၢ်ကစီၣ်ဒီး ယဟ့ၣ်တၢ်ကစီၣ်ဝံၤဒီးတၢ်ထါသးအံၤပျၢ်တၢ် ဒီးကတၢၢ်ဝဲလီၤ. ဒီးအဘျီဝဲန့ၣ်န့ၣ် လဲၤဘါဝဲလၢဟံၣ်ဖးဒိၣ်တဖျၢၣ်, ပှၤဒီမါဝၤ 225 န့ၣ်, ဒီးဘၣ်ဟ့ၣ်တၢ်ကစီၣ်ဒီး ဖဲသရၣ်မုၣ်ဘါထုကဖၣ်လၢသူၣ်လၢသးအခါန့ၣ် ယဲစ့ၢ်ကီးယသးတုၤလီၤလၢတၢ်ထုကဖၣ်တုၤဒၣ်လဲာ်ဒီး ယက့ၤထီၣ်ဆူမူကဘီမုၢ်စ့န့ၣ်လီၤ. သးပနီၣ်သး တနီၣ်ထီၣ်သူၣ်တနီၣ်ထီၣ်သးလၢၤ. ဝံၤဒီးယသ့ၣ်နီၣ်ထီၣ်လီၤယသးန့ၣ် ဖုသရၣ်ဒိၣ် Doctor ဒိၣ်စ့ အိၣ်ဖဲယကပၤ, ယဖိဒိၣ်, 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 ဖိဒိၣ်တုၤလၢသၢကထၢဘၣ်ဒီး ဖိဒိၣ်တပၢၢ်လီၤဒီး လၢခံအဝဲ တရူးယၤ, တရူးယၤဒီးယပၢၢ်လီၤ, ယပၢၢ်လီၤ ယဖုးဘၣ်တၢ်တဘီဒီး ပှၤနံၤတကလုာ်ဝါကနၣ်ပှၤကညီ, ဒီးအဖုသရၣ်ဒိၣ် Doctor ဒိၣ်စ့န့ၣ် မ့ၢ်ပှၤကူၣ်ဘၣ်ကူၣ်သ့လီၤ. အဝဲတဲဒၣ်, ဟ့ၣ် အဝဲတမ့ၢ်ထဲနၤဝဲစ့ၢ်ပလီၤဘှံးန့ၣ် တၢ်ပဘါယွၤလၢမဆါတၢ်ဘါဒီး အခဲအံၤ ဖဲက့ၤကဒီးလၢတၢ်ဘါဝဲန့ၣ် အဝဲဒၣ်သးဝံၣ်တၢ်တထံၣ်, မ့ၢ်ယကဘၣ်သးဝံၣ်မနုၤလဲၣ် အဖျၢၣ်ယဃုတဘၣ်နီတစဲး အဝဲန့ၣ်န့ၣ် အဃိသတးဒီး ယဲယအဲၣ်ဒိးတဲဒ်အံၤ တနံၤညါယသူကွၢ်ဆိပသရၣ်ဒိၣ်အီၤ, တၢ်န့ၣ်တၢ်အိၣ်ဖှိၣ်အိၣ်ဒီး အတၢ်သိၣ်တၢ်သီအိၣ်ဒီး အတၢ်ရဲၣ်တၢ်ကျဲၤအ program ဒီး ယတဲအီၤ နပာ်ပနီၣ်ဆံးအါလဲၣ်မး, တၢ်တနီၤနီၤန့ၣ် နၣ်ရံၣ်ဝဲအိၣ်, 45 မံးနံးအိၣ်, တနီၤနီၤန့ၣ် မထူးတၢ်ဘါန့ၣ် ပှဲၤမံးနံးအိၣ်, ဒီးအဝဲတဲဒၣ် ဖဲတၢ်ထီၣ်ဘၣ်နသးလီၤ, ဖဲနတဲလီၤ ဘၣ်ဆၣ်သနာ်က့ဒီးယသ့ၣ်နီၣ် ပှၤတနီၤနီၤန့ၣ် မၤတကလုာ်တၢ်ရဲၣ်တၢ်ကျဲၤဖးယံာ်ကံန့ၣ် ကြၢးဝဲဘၣ်ဝဲဘၣ်, တၢ်ရဲၣ်တၢ်ကျဲၤန့ၣ်ဂ့ၤဝဲ, ဘၣ်ဆၣ်တုၤလၢသရၣ်အီၤန့ၣ်န့ၣ် အဝဲတမ့ၢ်ကွၢ်လီၤနၣ်ရံၣ်ဖိ တဲတဲ တဲတဲ, စီၤပဝဲသရၣ်ဒ်စး ပသးဘၣ်ဆၣ်အီၤ, ပသးဘၣ်ဆၣ်, မ့ၢ်တနံၤအံၤဒ်ယသးတဆၣ်အီၤ, ပဘၣ်ဟဲတကလုာ်ဒီး မဟါကယၤလၢယတံၤသကိး သရၣ်ဖၢနါ ပကဲ pilot ဆံးအါန့ၣ်, ဒီးမ်ဖဲန့ၣ်ပံၤဒီးကျဲဖီခိၣ် ယမၢယဖိခွါနီၢ်စဲယၤ ဒီးဆူယဲယနီၢ်ကဒါက့ၤ, ပဟဲဘၣ်တကလုာ်ဒီးပှဲၤနၣ်ရံၣ်လဲၣ်, အနၣ်ရံၣ် 10 ဂၤဂၤနီၤ ပဟးအိၣ်သကိး, ပဟးအိၣ်သကိးဒီး ပဟးအီၣ်ပဆၣ်, ဒီးအနၣ်ရံၣ် 10 စိၤဒီး ထဲန့ၣ်အံၤတမၤပျၢ်လၢၤမး, 10 ပူတပူရၤန့ၣ်ဒုး ဘၣ်သ့ၣ်သ့ၣ်ကထီၣ်ဘၣ်ဝဲနီၤ, ဒီးသုမ့ၢ်မံဒီးမံစၢ် ဝဲပတၢ်အိၣ်ဖှိၣ်န့ၣ် တၢ်ယဟီတရါမ့ၢ်ယံာ်တစဲးဒီး ယကီၢ်နရဲၣ် အဝဲတဲယၤလၢတၢ်ကူၣ်ဘၣ်ကူၣ်သ့အီၤ, အဝဲန့ၣ်န့ၣ် ပှၤကဆီခိၣ်ဖိန့ၣ်, ဝဲပတၢ်အိၣ်ဖှိၣ်ကဆီခိၣ်န့ၣ် စးလီၤဘါယွၤလၢအနၣ်ရံၣ် 10 ဝံၤလၢ 3 နၣ်ရံၣ်တခီ, ဝံၤဒီးအရှ့ၣ်မ့ၢ်ဆူၣ်လီၤန့ၣ် စးလီၤဘါယွၤမဆါခီအနၣ်ရံၣ် 10 န့ၣ် တုၤလၢ 5 နၣ်ရံၣ်လၢနသးဝံၣ်မ့ၢ်နကသံ, ဘၣ်ဆၣ်တၢ်အိၣ်ဖှိၣ်ကိးဂၤဒဲး တဲညံၣ်လဲၣ်ညံၣ်နၤဧၢ, ဒီးယကီၢ်နရဲၣ်တဲဒၣ် အဝဲဟဲလၢကဆီခိၣ်အီၤန့ၣ်, ဘၣ်ဆၣ်တနံၤညါယသးဆးကစီဒီး, မ့ၢ် အဝဲန့ၣ်တၢ်ကတိၤလၢညါဒ်လီၤ. အိၣ်ဒံးတၢ်ကတိၤလၢညါခံအီၤန့ၣ်န့ၣ်, ယကွၢ်ပှၤအမဲာ်ဖံးဃၢလီၤဘၣ်ယၤတစဲးဖိ, ယကမၤသပှၢ်လီၤမဲာ်လီၤ. ဖဲအံၤကျါန့ၣ် ယဆၢလၢစီၤမိၤၡ့ကပၤလီၤ. စီၤမိၤၡ့ တၢ်ဖိသၣ်ဖိအိၣ်တဂၤအမံၤလၢစီၤမိၤၡ့, ပှၤန့ၣ်န့ၣ် သ့ကၢ်အလူလီၤ. မ့ၢ်အလူရၤန့ၣ်န့ၣ် အမိၢ်ချီလီၤဝံၤတပၢၤပူၤ အထုးလီၤန့ၣ် ကိၢ်သွါတကိၢ်သွါတညါဃ့ၢ်စီၤဝဲလီၤ. ဒီးအတနံၤန့ၣ် လၢ Sunday School ကနံၤဒူၣ်ဂီၤခီန့ၣ် အမိၢ်တဲအီၤ ဖိခွါ, မိၢ်ကဖီနၤတၢ်လၢနကဲအလူၤ, ဝံသးစူၤဘုအီၣ်အချီတဂ့ၤနီၤ, မိၢ်ကဖီန့ၢ်နၤဘဲဘဲနီၤ, မ့ၢ်မိၢ်မိၢ်, ပှၤဖဲအမိၢ်အလ့ၣ်ဒီး ထုးလီၤအခံဖျၢၣ် လဲၤစူၢ်လီၤလၢထံဝံၤဒီးပၢနုာ်လၢအကနံၤ, မိၢ်ယကလဲၤ Sunday School ဒံး, တၢ်တၢ် bye bye လဲၤ စီၤမိၤၡ့အသးခုလၢလဲၤအီၣ်ဘၣ်အလူၤ, အီၣ်ဝဲတဖျၢၣ်တဖျၢၣ်အဖးဒိၣ်အံၤန့ၣ်, အီၣ်ဝဲတဖျၢၣ်ဝံၤဒီး အဝဲယမ့ၢ်ဟဲက့ၤမးယကအီၣ်, ဘၣ်ဂၤန့ၣ်, တဘျီဒီး အနံၤဝဲန့ၣ်စ့ၢ် တၢ်တဲဆၢဆၢ ဘၣ်လီၢ်ဘၣ်စးလၢသရၣ်မုၣ်တဂၤစ့ၢ်သိၣ်လိဝဲ စီၤမိၤၡ့အဂ့ၢ်လီၤ. အသရၣ်မုၣ်အီၤန့ၣ် emphasize ဝဲဒၣ်ဘၣ်ဃးဒီး စီၤမိၤၡ့လၢနစုပူၤန့ၣ် မနုၤအိၣ်လဲၣ် နီၣ်ထိးဘိ, တဘျီအသရၣ်မုၣ်သိၣ်လိ သိၣ်လိ သိၣ်လိ သိၣ်လိ, လၢယပှၤအလူၤအစုၣ်ထီၣ်အစုၣ်ထီၣ်အစုၣ်ထီၣ်ဒီး စီၤမိၤၡ့တဲလီၤလၢအလီၢ်ဒံးလီၤ, ဆ့ၣ်နီၤအံၤန့ၣ် ဖဲန့ၣ်အသရၣ်မုၣ်ကွၢ် ပှၤတဂၤအံၤ ယခီၣ်သိၣ်သးခီၣ်မံ, အသရၣ်မုၣ်တဲ စီၤမိၤၡ့, လၢနစုလိၤမနုၤလဲၣ်, အတၢ်ဘိလၢပှၤ class ဘိလၢန့ၣ်, နီၣ်ထိးဘိ, တဲ ယသူကွၢ်စီၤမိၤၡ့လံတဂၤ, တဘျီဒီးတဘျီ သရၣ်မုၣ်မၤဒိၣ်လီၤကလုၢ်ကစဲး လၢခံသရၣ်မုၣ်ကိးသပှၢ်, စီၤမိၤၡ့, လၢနစုလိၤ, တဘၣ်ဖုးရ့ၣ်နီၤ, ယကိးစီၤမိၤၡ့, စီၤမိၤၡ့လၢနစုလိၤမနုၤအိၣ်လဲၣ်, အလူၤ, အမဲာ်ချံတစီၣ်လီၤဒံး ဒီးဘုလီၤပျၢ်အသရၣ်မုၣ်အလူၤ, တဝီညါအံၤစ့ၢ်ကီး, တနံၤညါအံၤစ့ၢ်ကီး သုမ့ၢ်ဘုလီၤအလူၤဒီးဘုလီၤသး, တဘၣ်နီတမံၤမး, ကဲ, ဒီးဖဲမုၢ်ကၢၢ်ဘၣ်မနုၤအဃိ ယမၢယဖိခွါကတိၤပျးသုလၢပလူၢ်ပျဲၢ်အကျိာ်လဲၣ်န့ၣ်, ဖဲကစၢ်ယွၤကိးထီၣ်ယၤလၢယကလဲၤမၤတၢ်အဆၢကတီၢ်န့ၣ်, ယတသ့ဘၣ်အကျိာ်နီတစဲးဘၣ်. ဖဲန့ၣ်န့ၣ် ပသရၣ်မုၣ်ဒိၣ်, ပသရၣ်မုၣ်ဒိၣ်ဘျုးသီအဝဲဒၣ်အဝၤသးဘိ, သရၣ်ရူဘံၣ်, ပလဲၤသကိး ပသကိးဆံးဧါ, အဝဲလူၤဒိးန့ၢ်တၢ်ဂီၤ အရၣ်, တၢ်လၢလူၢ်ပျဲၢ်န့ၣ် သရၣ်န့ၣ် ကိးဝဲတဘၣ်, ကိးဝဲရၣ်, အဃိဒီးပဘၣ်သ့ၣ်ညါလီၤပသး, မ့ၢ်မုာ်မ့ၢ်နီၢ် မ့ၢ်တမုာ်မ့ၢ်နီၢ်ဒုး, နမ့ၢ်ရၣ်အသး, အရၣ်, ဟဲပျးပခံ, ဟဲဒိးန့ၢ်ဘၣ်တၢ်ဂီၤ, ဟဲပျးတဘူးဘၣ်, မ့ၢ်တဲ, ပကပျးနခံ, လွဲလွဲလွဲ, ပကပျးနခံ, ဒိးန့ၢ်ဘၣ်တၢ်ဂီၤ, ဟဲပျးယခံတဂ့ၤ, ယတပျးသုခံအီၤဘၣ်. တၢ်ဟီန့ၣ်န့ၣ် ဟဲပိာ်ယခံ, အဝဲတမ့ၢ်ကိးဝဲဒၣ်ပိာ်န့ၣ် ကိးဝဲဒၣ်လၢပျၢ်ခံ, ပျၢ်ဒီး ကစၢၢ်ခိၣ်အီၤန့ၣ်န့ၣ် ထီၣ်စိန့ၣ် လၢ်ခီတစဲး လၢ်ခီမ့ၢ်ပျၢ်ဒီး ကစၢၢ်ခိၣ်အီၤပျၢ်, ပျၢ်ဆိုတော့ နကနၣ်ယတၢ်အခီပညီလၢ အဃိသတး ယမၢယဖိခွါဆၢဂ့ၤဆၢဝါသုလၢ လူၢ်ပျဲၢ်အကျိာ်, ဖဲန့ၣ်ယဟီတကလုာ်တရၤဂီၤတၢ်အုၣ်က့ၤခီၣ်က့ၤအဂ့ၢ်, သုမ့ၢ်သံသုကလီၤဆူရၣ်ပူၤလီၤ, ဒ်အံၤဒ်န့ၣ်လီၤ. တဲလၢတဲကနၣ် ကစၢ်ယွၤဘျုး, တၢ်ဘျုးဒိၣ်မးလီၤ ကစၢ်ယွၤဧၢ, ယအါယၤကတၢၢ်လီၤ. ယဟဲက့ၤလီၤ, ဟဲက့ၤလီၤ တဘျီဖဲန့ၣ် ဒူသဝီခိၣ်နၢ်လၢ ဆ့ၣ်နီၤလံ, ပတုၤလၢသီမုၢ်သီခါဖဲန့ၣ်, ယတဲ, သုဘါသီခါ သုဘါ သုအီၣ်ဃဲ သုအီၣ်မ့ၤခိၣ်ထံခိၣ်ဖီ, တၢ်ဝဲန့ၣ်ကတုၤသုရၣ်ပူၤလီၤ. သီခါဝဲတဲကွၢ်လီၤယၤလီၤ. တမ့ၢ်လၢယအဲၣ်ဒိးကတိၤ, ယတဲပျးဒၣ်တၢ်မ့ၢ်တၢ်တီလီၤ. ဘၣ်ဆၣ်သနာ်က့ဒီး ယဟဲက့ၤလီၤတဘျီ သဝီသးပှၢ်သ့ၣ်တဖၣ် နီၢ်ဆဲးဧါ. ယတဲအီၤကဲ ဒိၣ်မုၣ်ဒိၣ်ခွါသ့ၣ်ဧၢ, သုကနၣ်မၤသးဒ်လဲၣ်. သုနၢ်ပၢၢ်ဧါ, ကွၢ်လီၤယၤသကိးဒုး, အရၣ်ဧၢ, မ့ၢ်နတဲမတၤဒုးအဂ့ၢ်လဲၣ်ဒုး ကျၢၤနီတမံၤဘၣ်ဆ့, သံ, နံၤတမုၢ်သံယၤဝဲန့ၣ်လီၤ. ဟီတကလုာ်တရၣ် ဘၣ်ဆၣ်သနာ်က့ ဖဲန့ၣ်န့ၣ် မဲာ်ထံဖိဘူးကလီၤ ဒီးယဘါထုကဖၣ် ကစၢ်ယွၤဧၢ, ယမၤသ့ဧါထဲလီၤ, ယမၤဧါထဲလီၤ, အိၣ်တ့ၢ်န့ၣ်မၤန့ၢ်ဧါတဘီ, လၢနသးမုၣ်စီဆှံလၢအကတိၤကသွံတၢ် ကျိာ်ကိးကျိာ်ဒီး international language ကတိၤကသွံတၢ်ဒီးအဝဲသ့ၣ်တဖၣ်တက့ၢ်. ပှၤသ့ၣ်တဖၣ်အံၤ တဘျီသီခါန့ၣ်မ့ၢ်ဒၣ်ပှၤအီၣ်ဃဲအီၣ်ပှၤလဲၤလဲၤလီၤ. လၢခံဒီး ဘၣ်သီမုၢ်သီခါလဲၤလဲၤလီၤ. လၢခံဒီး ခဲအံၤန့ၣ် ပှၤစူၢ်က့ၤနာ်က့ၤတၢ် တစှၤန့ၢ်ဘၣ် 300 ဘၣ်ဒီးဘျဲၣ်လၢ 300 လံ. အဝဲအံၤန့ၣ်န့ၣ် မ့ၢ်တနံၤညါအံၤအတၢ်ကစီၣ်လၢယကဟ့ၣ်သုလီၤ. တၢ်ကတိၤလၢညါတစဲးန့ၣ် တၢ်သးခုကစီၣ် သုဆိကမိၣ်သး ကမၤသးဒ်လဲၣ်, မ့ၢ်အထီဧါအဖုၣ်ဧါ. အတနံၤပလဲၤတၢ်သးခုကစီၣ်လၢသုးက့ယဲၢ်, တဘျီသုးက့တၢဒီးသုးက့ယဲၢ်, သရၣ်လၢလဲၤပိာ်အခံတဂၤန့ၣ် ကဲပကသးဝံၣ်တၢ်သးဝံၣ်လီၤနံၤတခါ, ယတဲမနုၤလဲၣ်, ဖု သရၣ်ဒိၣ်မူလၢာ်သ့အတၢ်သးဝံၣ်န့ၣ်မး, သးဝံၣ် တၢ်သးခုကစီၣ် ကီၢ်ပယီၤအဂီၢ် ဟဲဆိဝဲဒၣ်လၢ ဒ်န့ၣ် ကဲဒၣ် ပကသးအံၤသကိး တၢ်သးခုကစီၣ် ကီၢ်စ့ဒီးအကၠီ ဟဲဆိဝဲဒၣ်လၢပယီၤမုၢ်ဖးကီၢ် ဖဲန့ၣ် ပယီၤမုၢ်တၢ်ဟဲဆါ တဂၤန့ၣ် ယကမၤကလံၤကလီတၢ်ဒ်န့ၣ်တဂ့ၤ တၢ်သးခုကစီၣ်န့ၣ်, တၢ်သးခုကစီၣ်န့ၣ်မ့ၢ်ပပလၢၢ်ဘၣ်ဒ်လဲၣ်. ဖဲယတဲဒ်န့ၣ်အခါန့ၣ် ယတၢ်မၤဖိသရၣ်သမူသ့ၣ်တဖၣ် တဲဝဲဂၤမံၤဂၤမံၤ ဂၤဝံၤဂၤမံၤ မ့ၢ်ခဲလၢာ်လီၤ ဘၣ်ခဲလၢာ်လီၤ. ဘၣ်ဆၣ်သနာ်က့ဒီး တၢ်လၢယအဲၣ်ဒိးတဲသုန့ၣ် နဖိ ယဖိ ယဖိ ယဒဲးတၢ်ဝဲ ယ ဒူၣ်ဖိထၢဖိတဂၤဂၤ လၢယမဲာ်ဖံးဖီလာ် ပှၤကမၤဒၢးအီၤ, ပှၤကတီၢ်အီၤ, ပှၤကညံစဲအီၤ, ကဘၣ်သံဆံးမဲာ်ကဲၤမဲာ်န့ၣ် ယကွၢ်ဘူၣ်ကစီဒီး ဟ့, မၤမၤ, တၢ်ပျုၢ်အိၣ်ဒ်န့ၣ်တဂၤဂၤ, ယဲဒ်တပျုၢ်ဘၣ်. ထဲပဖိပလံၤဆါန့ၣ် ကစၢ်ယွၤမၤစၢၤသဘီ, ယဖိမုၣ်တဂၤဘၣ်ဆူးဘၣ်ဆါ, ယဖိခွါတဂၤဘၣ်ဆူးဘၣ်ဆါ, ယဘၣ်ယိၣ်တၢ်လၢအဂီၢ်, အိ ယဃ့ဘါထုကဖၣ်လၢအဂီၢ်, ယအီၣ်မ့ၤတန့ၢ် အီထံတန့ၢ်, တၢ်ကိၢ်တၢ်ဂီၤလီၤဘၣ်ယၤ. တၢ်သးခုကစီၣ်အခီပညီန့ၣ် မ့ၢ်အဝဲန့ၣ်လီၤ. ပဒီပုၢ်ဒီဝဲၢ်လၢ လၢ်သ့ၣ်တဖၣ် စူၢ်က့ၤနာ်က့ၤတၢ်လံ, ပှၤကညီသ့ၣ်တဖၣ် မံမုာ်အီၣ်မုာ်, ပဒီပုၢ်ဝဲၢ်လၢကစၢၢ်ခံကလိလိာ်လၢတသ့ၣ်ညါဒံးကစၢ်ယွၤအိၣ်အါမးလီၤ. အဝဲပဒီပုၢ်ဝဲၢ်လီၤ. ဖုစဂီၤဒီးနီၢ်ပအိၣ်အဖိအလံၤလီၤ. အဝဲသ့ၣ်တဖၣ်ဝဲန့ၣ် ပစူၢ်က့ၤနာ်က့ၤတၢ် ပကစၢ်လၢမူခိၣ် အဝဲသ့ၣ်မ့ၢ်န့ၣ် မုၣ်ကီၤလံၢ် ကမၤဒၢးအီၤန့ၣ် သုကွၢ်လီၤဧါ. သုကွၢ်မ့ၢ်လီၤဒုး သုတမ့ၢ်ကစၢ်ခရံာ်အ family ဘၣ်, ယွၤအဒူၣ်ဖိထၢဖိဘၣ်. အဃိသတးဒီးယတဲဒ်အံၤ, ပဝဲပမၤသ့မနုၤလဲၣ်, ပမၤသ့တပံၤပှၢ်မး, ပီၣ်လဲၣ်အထံ တီနီၢ်ကစၢၢ်ဝဲသုးက့နွံဘ့ၣ်ဒုး ပှၤကညီခဲလၢာ်နမၤတန့ၢ်. ဘၣ်ဆၣ်က့ဒီးဖဲအန့ၣ်ဝဲန့ၣ် မၤန့ၢ်, တကၠီၣ်မၤန့ၢ်, တဖၢအီၤမၤန့ၢ်, တပာ်အီၤမၤန့ၢ်, ပကဘၣ်မၤသကိးလီၤ. ဖဲမုၢ်ကယတဲ တၢ်မၤလိာ်ဘီ 10 ကျါန့ၣ် တဘီဖျါလီၤလံ. ပကဘၣ်မၤလီၤ. ကစၢ်ယ့ၣ်ၡူးခရံာ်ဒ်တမၢဆူၣ်ပှၤဘၣ်, ဘၣ်ဆၣ်သနာ်က့ဒီး အတၢ်ကတိၤလၢအအိၣ်ဒီး power တၢ်စိတၢ်ကမီၤဖးဒိၣ်. ဖဲမုၢ်က ယမါသးဘိဖးထီၣ်ဝံၤလံ လဲၤဒီး တုၤကဲထီၣ်လၢအပျဲၢ်အဘီၣ် ဘျၢအီၤလၢပၢ်ဖိခွါသးစီဆှံ, ဒီးသိၣ်လိသီလိအက့ၢ်အတၢ်လၢယမၤလိာ်တ့ၢ်သု. ဒီးကစၢ်ယ့ၣ်ၡူးခရံာ်န့ၣ် တမၢသံအီၤပှၤ လၢတၢ်ကိၢ်တၢ်ဂီၤအကျါ, ဖဲအကတၢၢ်တကပၤန့ၣ် တဲဒၣ်, ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အဆိကတၢၢ်လီၤ. ဒီပုၢ်ဝဲၢ်သ့ၣ်ဧၢ, တၢ်တၢတဘီလၢပကမၤလိသကိးဖုၣ်ဖုၣ်ဖိလီၤ. တၢ်ကစီၣ်လီၤ. ဟါ, ပဖိတဂၤဖျိထီၣ်နၤ, မၤန့ၢ်ဒံၣ်ပှဲၤဘ့ၣ်ပှဲၤ ပသးခုနၤ. အါ ပလဲၤထံၣ်ဘၣ် လၢၢ်အပူၤတဂၤ ပသးခုနၤ. အါ ပမၤန့ၢ်စ့ဒီဒူၣ် ပသးခုနၤ. ဘၣ်ဆၣ်တၢ်သးခုန့ၣ် အတဘျးဖိ မ့မ့ၢ်သးသမူလၢအအိၣ်လၢတၢ်ခံးတၢ်နၤ သးသမူဝဲန့ၣ်န့ၣ် မ့ၢ်တၢ်အဒိၣ်ကတၢၢ်လၢပသးခုတကတၢၢ်နီတစု. တဘျီဖဲယဟံၣ်ကမါန့ၣ် ယမၢယဖိယလံၤ တၢ်သးခုကစီၣ်ဖိတဝီၤ ယဆီပှၤကစၢၢ်ခိၣ်ဖိတဝီၤဖီၣ်ညၣ်ဘၣ်န့ၣ် အ့ၣ်ဃာ်ညၣ်သူၣ်ဖိ ညၣ်သူၣ်ဖိတဲတဘီဒီး အမဲာ်ထံကူလူၤကူလူၤ နဘၣ်ထဲလီၤမနုၤညါ ကသံကပှၢ် စံၣ်လီၤထံပျံၤထံကသး ယတဲ ဟ့ၣ် သုအိၣ်လၢန့ၣ် သုလဲၤယူၤလၢကွံဒီး တၢ်တဒ်သိးသိးန့ၣ် ဒီးဖဲမၤန့ၢ်ညၣ်တဘ့ၣ်တဘ့ၣ် အပၢ်အပၢ်သးကွၢ်လံ တဘီ ပျးနၤညၣ်တဘ့ၣ် အသးလၢခုတချုး ဝံၤဒီးအသကိးဟဲဂုာ်နီၤ အဝဲပၢ်ပၢ်အဂီၢ် တနီၤနီၤဂုာ်တဂၤဝဲဒံး ယတဲအီၤ တုၤလၢဟါခီန့ၣ် ကဲ ကစၢ်ယွၤကလုၢ်ကထါသိၣ်လိပှၤ ပမ့ၢ်အိၣ်မူဒ်ကစၢ်ယွၤအကျဲဒ်စီၤပ့းတရူး ဒိကနၣ်ကစၢ်ယွၤအကလုၢ်န့ၣ် ကစၢ်ယွၤဒုးကဲအီၤလၢပှၤမၤညၣ်ပှၤကညီလီၤ. ညၣ်ဖိတဘ့ၣ်တၢ်တမ့ၢ်မနုၤမး နလဲၤပှ့ၤအီၤလၢပယီၤမုၢ်အခၣ်ဒၣ်ပူၤ ခီပညီလၢအတီၢ်ပူၤန့ၣ် နလဲၤပှ့ၤအီၤန့ၣ် ဘၣ်ဆၣ်သနာ်က့ဒီး ညၣ်ဖိတဘ့ၣ်လၢသုဖီၣ်န့ၢ်အီၤန့ၣ် သုပာ်ဒိၣ်ပာ်ကဲတချုးအီၤ သုသးခုတချုးအနါဝဲ ဒီးနၤညါန့ၣ် မံမီၢ်ညၣ်ဒံး, မံမီၢ်ညၣ်ဒံး. ပသးခု, ဒ်န့ၣ်အသိးလီၤ. တုၤပနၢ်ဟူတၢ်ကစီၣ်လၢအပျဲၢ်အဘီၣ်တဂၤ ကဲထီၣ်က့ၤပှၤစူၢ်က့ၤနာ်က့ၤတၢ်န့ၣ် ပသးခုဒိၣ်မးလီၤ. ယလဲၤဆူလူၢ်ပျဲၢ်တၢ်သးခုကစီၣ် တံၤသကိးသရၣ်တဂၤတဲဒၣ်, အိ စနံ, နဟဲမၤတၢ်သးခုကစီၣ်လံအံၤ, ယတဲမ့ၢ်, သရၣ်သးစၢ်အိၣ်လီၤ. ပအိၣ်ဖဲဒီးပတမၤအီၤ, နအိၣ်ဖဲဒီးနတမၤအီၤ, မ့ၢ်တဲယၤအိၣ်တၢ်ပျုၢ်လၢယဟဲမၤလီၤမး. ကဲ, ဒီးယတဲဘၣ်မနုၤဃိနတမၤလဲၣ်. အါ, ပှၤဒူၣ်အံၤန့ၣ် အနၢ်ဖံလၢကူၣ်လီၤ. ယတဲဖံလၢကူၣ်ဒၣ်ဝဲ, ကစူၢ်က့ၤနာ် တစူၢ်က့ၤနာ်က့ၤတၢ်န့ၣ် လံာ်စီဆှံတဲ တၢ်မၤမူတၢ်န့ၣ်မ့ၢ်သးလီၤ, တၢ်ညၣ်န့ၣ်တအိၣ်တသီၣ်ဘၣ်. တၢ်ညၣ်ဝဲန့ၣ် တၢ်နါစိၤဖိလီၤ. တၢ်ကမၤမူထီၣ်ဂဲၤထီၣ်တၢ်န့ၣ် ကစၢ်ယွၤအကလုၢ်ကထါလီၤ. အနၢ်ဖံလၢကူၣ်ဧါတကူၣ်ဧါန့ၣ် တဲတဘၣ်အီၤ, ဘၣ်ဆၣ်သနာ်က့ဒီး ယဲယမူဒါန့ၣ် ယကဘၣ်တဲလီၤ. ဒီးတဂၤဃဲလၢအဖုၣ်န့ၣ် ခရံာ်ဖိတကဲထီၣ်နီတဂၤဒံးဘၣ်. အတနံၤန့ၣ် ယဟ့ၣ်တၢ်ကစီၣ်လၢယတၢ်မၢဖိသ့ၣ်တဖၣ်, လၢလာ်အီၤန့ၣ်န့ၣ် ယဖိလံၤသ့ၣ်တဖၣ်, ဖဲန့ၣ်န့ၣ် လၢတၢ်မၢလီၢ်န့ၣ် ယအိၣ်သကိးလၢယတၢ်မၢဖိသ့ၣ်တဖၣ်ဒီးဖိလံၤသ့ၣ်တဖၣ် ဖဲန့ၣ် ဖုသရၣ်ဒိၣ်ဝဲဒၢးလၢအမၤတ့ၢ်တၢ်သးခုကစီၣ်လၢခးနၣ် 2000 လၢ 221 အဝဲန့ၣ် မၢယကတိၤတၢ်တဘၣ် တဲလၢထါကျိာ်ဒီး ယထုးထီၣ်န့ၢ်အီၤထါဘိ, အါ တဲတဘၣ်သးဝံၣ်တဘၣ် တၢ်သးလီၤရၤဟဲနုာ်လီၤသးတဘျီဒီး အနံၣ်ဝဲန့ၣ် တၢ်ကစီၣ်န့ၣ်အိၣ်ဒၣ် ဟီၣ်, ဟီၣ်ကတိၤ, ဟီၣ်သးဝံၣ်, နမ့ၢ်ကျိၤယွၤ, နီၢ်စူၢ်ခၣ်စီၣ်ဘၣ်အၢလီၤကၠီ, ဟီၣ်လီၤ. လၢခံန့ၣ် တၢ်ထုကဖၣ်လၢယဘါထုကဖၣ်, ကစၢ်ယွၤဧၢ, ယဟဲမၤတၢ်တၢတနံၣ်, 10 နံၣ်တနံၣ်လံ ခဲကနုာ်လီၤ 3 နံၣ်တနံၣ်လီၤ. ယက့ၤတုၤ ယကိးန့ၣ်သုကယၤ စနံ နဘျၢဘၣ်ပှၤပှဲၤဂၤလဲၣ်. တၢ်လၢယၤ ယနီၢ်ခါသ့သ့ဒီးယတဲ, မ့ၢ်ယတပာ်စုဒ်န့ၣ်, ဖဲန့ၣ်အခါယတပာ်စုဒ်န့ၣ်, မ့ၢ်ယတပာ်စုန့ၣ် ယတလဲၤဘျၢဘၣ်ပှၤမး, အိၣ်ကစၢ်ယွၤမၢယလဲၤတဲလီၤ. ယက့ၤတုၤလၢယတၢ်အိၣ်ဖှိၣ်, အါ ပဖိပလံၤသရၣ်ဟဲက့ၤနၤ ပကမၢ, ကဲ, သရၣ်နံ ယကသံကွၢ်နၤတၢ်တခါ, နလဲၤဘျၢဘၣ်ပှၤမးလဲၣ်, ပှဲၤဂၤလဲၣ်. ဖဲန့ၣ်ယသးဖိကိၢ်လူလီၤစဲး, ယသးဖိကိၢ်လူ ယတသးဖျိးလၢယမဲာ်ဆှးလီၤယသး ဒ်ထါသးဝံၣ်ဖိတံၢ်တဲဒၣ်, အိၣ်ယမဲာ်ဆှးတုၤယသ့ၣ်နီၣ်တဘျီအခါအိၣ်ဝဲန့ၣ်, နၤခဲလၢာ်ယၤနီတစဲး. အနံၣ်ဝဲန့ၣ်န့ၣ် ယဟီၣ်ဒီးယဘါထုကဖၣ် လၢခံတၢ်ထုကဖၣ်အကတၢၢ်ဝဲန့ၣ် ကစၢ်ယွၤဧၢ, ယတဃ့နၤအါအါဧၢ, အဆၢကတၢၢ်သးသမူဖိတဖျၢၣ်လီၤ. နမ့ၢ်ဟ့ၣ်ယၤသးသမူဖိတဖျၢၣ်, ထုးလီၤကွံာ်ယသးသမူ, ဘါထုကဖၣ်လၢာ်သိၣ်လၢာ်သး, စးထီၣ်ဖဲန့ၣ် ယပလၢၢ်ဘၣ် ကစၢ်ယွၤဟ့ၣ်လီၤယၤသးသမူတဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်, တဖျၢၣ်ဝံၤတဖျၢၣ်. အဝဲအံၤန့ၣ်န့ၣ်, အဃိသတးဒီး တၢ်ဂ့ၢ်တၢတဘီန့ၣ် ဖဲမုၢ်ကပမၤလိတ့ၢ်လံ. ပဝဲကိးဂၤဒဲးန့ၣ် တုၤပကဲထီၣ်အပျဲၢ်အဘီၣ်န့ၣ် တၢ်ကစီၣ်အဂၤလၢတဘၣ်စဲးဝံၤစါ, တၢ်ကစီၣ်အဂၤလၢန့ၣ် တမ့ၢ်တၢ်လၢကဆှၢပှၤဆူမူခိၣ်, တၢ်ကစီၣ်လၢပကြၢးဒီပနာ်န့ၣ် မ့ၢ်အဝဲစူၢ်က့ၤနာ်က့ၤတၢ်လံဧါ. မ့ၢ်ပတၢ်အိၣ်ဖှိၣ်ဖိတဂၤစူၢ်က့ၤနာ်က့ၤတၢ်လံဧါ. ကစၢ်ယ့ၣ်ၡူးခရံာ်ဟဲအခါန့ၣ် ပာ်ဖျါထီၣ်ဝဲဒၣ် သိအိၣ်အဒု 100 ဟါမၢ်တဒု, တဒုဝဲန့ၣ် လူၤဃုဝဲဒၣ်အထံၣ်လီၤ. လၢပတၢ်အိၣ်ဖှိၣ်အပူၤစ့ၢ်ကီး မ့ၢ်သိတဖျၢၣ်ဟါမၢ်, ပသရၣ်ဒိၣ်ဒု အဝဲမၤဝဲလၢာ်သူၣ်လၢာ်သး အါယၤပါယၤ ပကွၢ်ပအါကၢ်, လၢပတချုးဟဲထံၣ်ဘၣ်န့ၣ် ဆီတံၢ်သီန့ၣ် အိၣ်လၢပခိၣ်နူာ်ပူၤ, အိၣ်လၢပသးပူၤ, တၢ်မူထီၣ်ဂဲၤထီၣ် အဝဲအံၤန့ၣ် တၢ်သးခုကစီၣ်, ဒ်န့ၣ်အသိး ပတၢ်သးခုကစီၣ်မၤတၢ်သးခုကစီၣ်, ပတၢ်အိၣ်ဖှိၣ်မၤတၢ်သးခုကစီၣ်, ဒီးတအီနၢ်ညၣ်တဲဝဲဒၣ်ထီဘိ တဲဝဲတလီၢ်လီၢ်, ဒီးတသ့ၡၢၣ်စ့ၢ်ကီးဃဲဒၣ်ထီဘိတလီၢ်လီၢ်. တၢ်အိၣ်ဖှိၣ်လၢအတမၤတၢ်သးခုကစီၣ်န့ၣ် မ့ၢ်တၢ်အိၣ်ဖှိၣ်လၢအသံလီၤ. မ့ၢ်ဒိၣ်လီၤန့ၣ် ဒိၣ်လီၤဒၣ်အတကွီၢ်လီၤ. တၢ်အိၣ်ဖှိၣ်လၢအမၤတၢ်သးခုကစီၣ်န့ၣ် မ့ၢ်တၢ်အိၣ်ဖှိၣ်လၢအမူလီၤ. အဃိသတးဒီးတနံၤညါအံၤ ပကလိၣ်ဘၣ်တၢ်ကစီၣ် မနုၤလဲၣ်, ယၤတဂၤ ယမၤန့ၢ်သးသမူတဖျၢၣ်ဝဲ, ဝဲဟံၣ်ဖိဃီဖိ ပမၤန့ၢ်သးသမူတဖျၢၣ်ကစီဒီအစှၤကတၢၢ်, ပဝဲတၢ်အိၣ်ဖှိၣ်ဒီဖုညါ မ့ၢ်ပမၤန့ၢ်သးသမူတဖျၢၣ်လံဧါ. အဝဲအံၤန့ၣ် ကမ့ၢ်တၢ်ကစီၣ်အဂ့ၢ်လၢပဂီၢ် ဒီးတၢ်ကစီၣ်လၢကစၢ်ယွၤအဂီၢ်န့ၣ်လီၤ. ပမ့ၢ်ကွၢ်တၢ်ကစီၣ်လၢ တမုာ်ဘၣ်ပှၤန့ၣ် မ့ၢ်တၢ်ဆူးတၢ်ဆါ တၢ်သံတၢ်ပှၢ် တၢ်ဒုးတၢ်ယၤ တၢ်သၣ်ဝံၤလီၤဒိ တၢ်ဃ့ၢ်မှံဟးဖျိး တၢ်ကိၢ်တၢ်ဂီၤ ညံးစၢၤတၢ်ထီဒါပှၤတဖၣ် ကဟဲဒၣ်ဝဲ, အဝဲအမူဒါန့ၣ်ကဘၣ်ဟဲန့ၣ် ကဟဲဒၣ်ဝဲ. မ့မ့ၢ်ပဝဲပမူပဒါန့ၣ် ပကဆၢဒိးန့ၢ်တၢ်ကစီၣ်လၢအဂ့ၤလၢအမုာ်, ပှၤတနီၤနီၤအသးမုာ်လၢမၤနၢၤတၢ်နၤဧၢ, မၤန့ၢ်ညၣ်, မၤတၢ်ကဲထီၣ်လိၣ်ထီၣ်လၢကစၢ်ယွၤအဂီၢ်, သးမုာ်လၢအဟံၣ်ဖိဃီဖိသ့ၣ်တဖၣ် အနၢ်လိၤ, သးမုာ်လၢ အဒိၣ်ကတၢၢ်န့ၣ်ကဘၣ်မ့ၢ် သးခုလၢသးမုာ်လၢမၤန့ၢ် သးသမူလၢကစၢ်ယ့ၣ်ၡူးခရံာ်အဂီၢ်. ဘၣ်မနုၤအဃိလဲၣ်န့ၣ် ယသိၣ်လီၤဒၣ်ယသးလၢကစၢ်ယွၤအကလုၢ်ကထါဒ် စီၤပီလူးသိၣ်လိစီၤတံၤမသ့းအသိးလီၤ. တဲဒၣ်ဒ်လဲၣ်, သိၣ်လီၤဒၣ်နသးလၢတၢ်ယူးယီၣ်ယွၤတက့ၢ်. ပှၤဂၤတဲပှၤန့ၣ် ယတဲပၠးသုအီၤ, သုနာ်ကဘၣ်သ့ၣ်သ့ၣ် တနီၤနီၤကကးလၢ်, ကစၢ်ယွၤမ့ၢ်တဲသုန့ၣ် အဝဲတၢ်ဘ့လီၤ, သုချ့မး. 1 ကရံၣ်သူး အဆၢဒိၣ် 9 အဆၢဖိ 16 ဘံၣ်, ယမ့ၢ်တစံၣ်တဲၤတဲလီၤဘၣ်တၢ်သးခုကစီၣ်ဘၣ်ဒီး ယဘၣ်အဖှီၣ်လီၤ. တုၤပဘါယွၤခဲအံၤန့ၣ် ပကဆိကမိၣ်ကွၢ်လီၤပသး, ပမ့ၢ်စံၣ်တုၤန့ၣ် ပကဆၢတဲာ်တၢ်တမံၤမံၤ. ကွၢ်လၢ်ဖိတၢ်ကတိၤတဲဝဲဒၣ်, When you hear, you forget. When you see, you understand. But when you do, you understand. ပဟဲဘါခဲအံၤ ပနၢ်ဟူလံ, ပကတီၢ်သူၣ်ပာ်သး, ပကက့ၤတုၤလၢတၢ်ချၢန့ၣ် ပကအိၣ်ဒီးတၢ်ထံၣ်လၢပကမၤဒ်အံၤဒ် planning, ဒီးတုၤပမၤန့ၣ် ပကဒိးန့ၢ်ဘၣ် တၢ်မူထီၣ်ဂဲၤထီၣ် သပှၢ်ကတၢၢ်လီၤန့ၣ် မ့ၢ်ယတၢ်နာ်တၢ်မုၢ်လၢ်တနံၤညါန့ၣ်လီၤ. ဒီးဖဲအံၤန့ၣ်န့ၣ် ပတဲလၢတၢ်သးခုကစီၣ်န့ၣ်မ့ၢ်တၢ်အမုာ်လီၤ. မ့ၢ် တၢ်သးခုအကစီၣ်န့ၣ် ပသးပ့ၤနီၣ်ပကိာ်ပူၤဝဲန့ၣ် ဘၣ်ဆၣ်ဒီပုၢ်ဝဲၢ်သ့ၣ် တကဲတကဲအီၤ တမုာ်, တမုာ်. အဒိတခါန့ၣ် ကစၢ်ယ့ၣ်ၡူးခရံာ်မၤတၢ်သးခုကစီၣ်, ကစၢ်ယွၤပျဲလီၤအတၢ်မၢဖိအဆိကတၢၢ်တဂၤ လၢဟီၣ်ခိၣ်ဒီတဘ့ၣ်ညါအံၤန့ၣ် ကစၢ်ယ့ၣ်ၡူးခရံာ်လီၤ. ကစၢ်ယ့ၣ်ၡူးခရံာ်ဟဲလီၤ မၤတၢ်သးခုကစီၣ်လၢ mission field န့ၣ် လၢအမ့ၢ်ဟီၣ်ခိၣ်တဘ့ၣ်အံၤ, ပှၤအဲၣ်အီၤဧါ, ပှၤတအဲၣ်အီၤ, အိၣ်ဖျဲၣ်လီၤတၢ်မၤန့ၣ် လၢနွါအ့ၣ်နွါဆံၣ်နွါဃၣ်အကျါ, ယဖိခွါ သရၣ်စီၤလူဝံၣ်အကၠီအိၣ်တဂၤ, မူဒၣ် 9 သီလီၤ. ဟဲက့ၤတုၤလၢဟံၣ်န့ၣ် ပဝ့ၤအီၣ်ညၣ်အိၣ်ထံနၤ, တဘျီနၢဘၣ်ညၣ်အိၣ်ထံ ဆၢတဘျီဒီး tetanus နုာ်လီၤဒီဂၤညါဝဲသံ ကစၢ်ယ့ၣ်ၡူးခရံာ်တသံဧၢ, လၢနွါအ့ၣ်နွါဆံၣ်အကျါန့ၣ်, ပှၤတူၢ်ဘၣ်ယၤနလဲၤထံၣ်ဧါ, ယတထံၣ်ဘၣ်, ဘၣ်ဆၣ် ကျီၢ်န့ၣ် မ့ၢ်အဆံၣ်ဒီးအအ့ၣ်ဒီးပဲဂၤအသး, နလဲၤအိၣ်လၢကျီၢ်တဲကူပူၤန့ၣ် တၢ်သ့ၣ်တဖၣ်အံၤတကဆှီဘၣ်, ဘၣ်ဆၣ်ကစၢ်ယ့ၣ်ၡူးခရံာ်ဟဲလီၤ တပျီၢ်နီၤ, တသးခု, ပှၤမ့ၢ်မၤတဘျီ Christmas တဘျီနကွၢ် ဖျါလီၤ ကဟုလီၤကညီၤလီၤသူၣ်ဖှံသးညီ, တကဲတကဲ Christmas အနီၢ်ကီၢ်န့ၣ် ကစၢ်ယ့ၣ်ၡူးခရံာ်ဖိဘၣ်သ့ၣ်ညါဒၣ် ခီပညီဘၣ်မဲာ်အံၣ်မဲာ်ဆံးအိၣ်လၢတၢ်ဖီလာ်, ကဲ, ဝံၤဒီးဒိၣ်ထီၣ်လဲၣ်, ဒိၣ်ထီၣ်မၤတၢ်, မၤတၢ်အဆၢကတီၢ်န့ၣ် အိၣ်ဒီးတၢ်စိတၢ်ကမီၤလၢပှဲၤ အိၣ်ဒီးတၢ်မၤဘျါ, တၢ်ကူစါ, တၢ်သိၣ်တၢ်သီတၢ်စံၣ်တဲၤတဲလီၤ, ပှၤတထံၣ်အီၤဂ့ၤနီတကွဲး, နောက်ဆုံးန့ၣ် ပှၤမၤသံကွံာ်အီၤလီၤ. တပျီၢ်ဘၣ် တၢ်လၢတၢ်သးခုကစီၣ်ဒီပုၢ်ဝဲၢ်သ့ၣ်, တပျီၢ်ဘၣ်. ယဲအံၤတမ့ၢ် ပွဲစား ပကတဲမးလဲၣ် ပွဲစားလၢလီအီၣ်ဆၣ်လီၤ. ဟ့ၣ်တၢ်ကွၢ်တဘီနၤ အိ နလဲၤအိၣ်လၢ Singapore နလဲၤအိၣ်လၢ Dubai ဘၣ် တဘျီဃီဒ်လီၤဒ်နုၤလီၤဧါ. တဲတချုး ကဲကဲနၤနၤ ပှၤလဲၤတုၤအီၤပှၤဆါအီၣ်ဝဲမး, ပှၤဘၣ်ကီဘၣ်ခဲ ပှၤဘၣ်ဘျုးဘၣ်ဖှိၣ်တနီၤလီၤ. တနီၤနီၤန့ၣ် ဝဲပတတဲပျးသုတၢ်သးခုကစီၣ် အိၣ်ဝဲကွၢ်မုၢ်တကျုၤအီၤ အိ ကစၢၢ်ကလိ နကွၢ်တဘီ ဒီးဖိမုၣ်တဂၤန့ၣ် လၢယတၢ်မၢဖိအကျါန့ၣ် ဖဲယလဲၤတုၤ 4 နံၤ 5 နံၤ လၢပှ့ၤအီၣ်ဘၣ် coffee mate ဖိ ဟးဘၣ် 4 နၣ်ရံၣ် တဘျီဒီးသးဟဲဖျိး ဟဲက့ၤတုၤတဘျီဘၣ်လၢ ဆိကမိၣ်သးယတအိၣ်ဒီး ယမံလၢဒီးဝဲန့ၣ် တ့ၢ်လီၤအထၢၣ်ကၠိကနၤ ဘၣ်အံၤဘၣ်အံၤ ယမ့ၢ်သ့ၣ်ညါလၢတၢ်သးခုကစီၣ် အလီၢ်ဒၣ် coffee mate ဖိတဘိၣ်လီၤ ယအိၣ်လၢဟံၣ်န့ၣ် ယအိၣ်လၢအထၢၣ် တဘိၣ်မး မ့ၢ်မၤသးဒ်န့ၣ် အိၣ်ဒၣ်ဝဲ လၢခံတနံၤအံၤထဲတၢ်သးခုကစီၣ်လီၤ. ဒီးတုၤယနၢ်ဟူဒီးယတဲဖိမုၣ်သးလၢပျၢ် ပၢ်ကတဲနၤ ကစၢ်ယ့ၣ်ၡူးခရံာ်လၢနဂီၢ်တူၢ်သံအသးဟ့ၣ်လီၤအသးဒီတဂီၤညါန့ၣ် နကလဲလၢအီၤလၢ coffee မ့ၢ်ဝဲတဘူၣ်လီၤဧါ. လဲလိာ်တဂ့ၤဘၣ်ဖိသ့ၣ်ဧၢ. ဒ်န့ၣ်အသိးယဖိတနီၤနီၤ အိၣ်လၢန့ၣ် အိၣ်တၢ်အိၣ်တၢ်လၢခံတအိၣ်တၢ်မၤဂ့ၤမၤဝါလိာ်သး လဲၤတုၤလၢန့ၣ် ဟဲ ပအီၣ်မူနၤ, ပက့ၤဆူအီၣ်မူနၤ, ပကွဲဝံကွဲကလၤအီၣ်မူဧါ, မနုၤမနုၤတဘျီဃီဒီး တဘ့ၣ်နၤတဘ့ၣ်ယၤတဘ့ၣ်, ယံာ်လီၤယံာ်လီၤဒီး အဝဲသ့ၣ်မုၢ်ဆၣ်လၢပှၤကျါန့ၣ် လဲၤမၤနၤတဘ့ၣ်ယၤတဘ့ၣ်ဒီး ယတဲဖိသ့ၣ်ဧၢ, သံၣ်ဘိတဘ့ၣ်န့ၣ် နမ့ၢ်တလဲလိာ်အီၤလၢကစၢ်ယ့ၣ်ၡူးခရံာ်ဒီး နမၤတၢ်သးခုကစီၣ်အခီပညီတအိၣ်ဘၣ်. တၢ်ကီတၢ်ခဲသ့ၣ်တဖၣ်အိၣ်ဝဲလီၤ. တၢ်ကစီၣ်အၢအသီသ့ၣ်တဖၣ်အိၣ်ဝဲလီၤ. တနီၤနီၤန့ၣ် လဲလိာ်ကစၢ်ယွၤဃုာ်ဒီးတၢ်အဲၣ်တီ, ကစၢ်ယ့ၣ်ၡူးခရံာ်ဒီးအတၢ်အဲၣ်တီန့ၣ် လဲလိာ်ကွံာ်ဝဲလီၤ. လၢအတၢ်အဲၣ်တီမ့ၢ်သးယၤဒီးဘၣ်လီၤ. ကစၢ်ယ့ၣ်ၡူးခရံာ်ဖျီဒၣ်ဝဲ လၢန့ၣ် တၢ်န့ၣ်တဖၣ်အိၣ်အဃိသတးဒီး တၢ်သးခုကစီၣ်တမုာ်လၢၤဘၣ်. နာ်က့ဒီးဒီပုၢ်ဝဲၢ်သ့ၣ်ဧၢ, သ့ၣ်နီၣ်ထီၣ် ဧ့ၤဘြံၤအဆၢဒိၣ် 12 အဆၢဖိ 11, ဒီးကယဲၢ်သိၣ်ဃီၣ်တၢ်လၢအဘၣ်ပှၤအဖၢမုၢ်န့ၣ် တလီၤဂာ်ဘၣ်လၢတၢ်သးခုနီတမံၤဘၣ်. မ့မ့ၢ်တၢ်သးအုးလီၤ. ဘၣ်ဆၣ်ဒီးလၢခံက့ၤန့ၣ် ပှၤလၢအဒိးအသးကညီၤညီနုၢ်တဖၣ်န့ၣ် သးထီၣ်ဝဲလၢတၢ်တီတၢ်လိၤအတၤသၣ်လၢအဘၣ်ဃးဒီးတၢ်မုာ်တၢ်ဖိးန့ၣ်လီၤ. တၢ်သးခုကစီၣ်တမုာ်ဘၣ်. ဘၣ်ဆၣ်ဖဲသးသမူတဖျၢၣ်တဲဒၣ် ယွၤဒီးမူခိၣ်ဘီမုၢ်ဖိသ့ၣ်တဖၣ် ဖဲနၢ်ဟူဝဲဒၣ်တၢ်သးခုကစီၣ်အဃိသတးဒီး ဖိလံၤတဂၤစူၢ်က့ၤနာ်က့ၤတၢ်လီၤန့ၣ် ဒဲးစူၤနၤဧၢ, လၢမူခိၣ်ဖိသ့ၣ်တဖၣ်သးခုနၤဧၢ, မုၣ်ကီၤလံၢ်အမဲာ်ထံလီၤ. အဃိသတးဒီး တနံၤညါအံၤန့ၣ် တၢ်ကစီၣ်လၢပလိၣ်ဘၣ်အဒိၣ်ကတၢၢ်န့ၣ် တၢ်ကစီၣ်လၢယဆၢနၢ်ဟူ, တၢ်ကစီၣ်လၢသုဆၢနၢ်ဟူ မ့ၢ်တၢ်မူထီၣ်ဂဲၤထီၣ်လၢပဃိလံဧါ. တၢ်ခံမံၤတမံၤန့ၣ်မ့ၢ် တၢ်သးခုလီၤ. ပှၤအါဒံအါဂၤမၤန့ၢ်တၢ်သးခု ကျိၣ်စ့တၢ်ထူးတၢ်တီၤ, မၤန့ၢ်ထူပူၤ, မၤန့ၢ်တၢ်လၤကပီၤ, မၤန့ၢ်တၢ်မံၤဟူသၣ်ဖျါလိာ်ကွဲ, သးဝံၣ်တၢ်စဲးနီၣ် အောင်လ ထိခါန့ၣ်မံၤဖးဒိၣ်, ဘၣ်ဆၣ်ဆၢကတီၢ်ဘၣ်ဒီး အောင်လ လီၤလီၤ. တၢ်လၢတလီၤတခါန့ၣ်မ့ၢ်တၢ်သးခုကစီၣ်လီၤ. မၤန့ၢ်တၢ်မံၤဟူသၣ်ဖျါန့ၣ်, မၤန့ၢ်ဟံၣ်သိလ့ၣ်ဟီၣ်ခိၣ်တၢ်ပီးတၢ်လီ, မၤန့ၢ်တၢ်စိတၢ်ကမီၤ တဘျးဖိလီၤ. တဘျးဖိလီၤ. ဘၣ်ဆၣ်လၢခံန့ၣ် တၢ်သ့ၣ်တဖၣ်န့ၣ် ကလီၤမၢ်ကွံာ်န့ၢ်သုခဲလၢာ်လီၤ. ဖဲအံၤန့ၣ်န့ၣ် တၢ်သးခုအလၢအပှဲၤဒီးတစိၤပသးန့ၣ်မနုၤလဲၣ်. ဟဲဒၣ်လၢကစၢ်ယွၤအအိၣ်လၢအမ့ၢ်သးအတၢ်ဃူတၢ်ဖိးလီၤ. ဖဲယထံၣ်ဘၣ် sponsor တနီၤနီၤန့ၣ် ပအဲၣ်ဒိးတပာ်ဖျါလိာ်သး, အခဲတုၤလၢယအိၣ်ဘူးတနီၤနီၤဒၣ်လဲာ်န့ၣ် စ့ဟဲလၢကလီၢ်ကယၤ, ယတထံၣ်ဘၣ်ကစၢ်နီတဘျီ, တတဲဘၣ်ယၤအမံၤ, ယဘၣ်ကွဲးတသ့ၣ်ညါအမံၤဟ့ၣ်လီၤလီၤ. ယထံၣ်ဘၣ်တဘျီပှၤပျဲယၤ, အဝဲသ့ၣ်အမဲာ်ထံယွၤ, ယဲစၢ်ယမဲာ်ထံယွၤလၢပှၤသကိးလီၤ. Sponsor တနီၤတမၤဖျါမဲာ်သးဧၢ, ဒီးအိၣ်လၢတၢ်ဆံးကျါန့ၣ်, ဒီးပဆှၢလီၤတၢ်ဝီသ့ၣ်တဖၣ် အဝဲသ့ၣ်ကွၢ်ကီဝဲ, ကွၢ်ကီဝဲတဘျီ အမါလၢအဝၤခံဂၤဖီၣ်လီၤအသး, အိ အဖိသ့ၣ်တဖၣ် အသးခုမဲာ်ထံလီၤ. အဝဲန့ၣ်တၢ်သးခုအလၢပှဲၤ, တပာ်ဖျါထီၣ်အသး ဘၣ်ဆၣ်သနာ်က့ဒီးအသးခု, တၢ်ဆၣ်က့ဒီး မ့မ့ၢ်ယဲယတၢ်ပာ်သးအီၤန့ၣ် ယအဲၣ်ဒိးလၢပာ်ဖျါထီၣ်သး ပကစံးဘျုးစံးဖှိၣ်အီၤဒ်ပှၤကညီအသိး ကဆၢဂ့ၤဆၢဝါအဝဲသ့ၣ်. ဖဲအံၤန့ၣ် ပှၤတဂၤဂၤလၢတၢ်သးခုအလၢပှဲၤအိၣ်ဒီးအီၤတဂၤ မ့ၢ်သံတၢ်တပျံၤလၢၤ, သံဘၣ်ဆၣ်တပျံၤတၢ်လၢၤ. တၢ်သးခုအဂၢၢ်အကျၢၤ, နာ်ဝဲလၢယွၤအတၢ်သးခုမ့ၢ်တၢ်သးခုလၢအဂၢၢ်အကျၢၤ. ဟီၣ်ခိၣ်ဖိန့ၣ် ဖဲနနံၣ်အခါဒၣ်လဲာ်နဟီၣ်, ဖဲနဟီၣ်အခါဒၣ်နနံၣ်, ပှၤတကိးလၢနံၤခိၣ် ပှၤကိးလၢဟီၣ်ခိၣ် နဘၣ်ဟီၣ်. မ့မ့ၢ်ပဝဲဒၣ်လၢယွၤဟ့ၣ်ပှၤသ့ၣ်တဖၣ်န့ၣ် တၢ်သးခုအံၤတကလုာ်န့ၣ် ပမၤန့ၢ်ဟီၣ်ခိၣ်တစိၢ်တလီၢ်တသ့ဘၣ်. မၤန့ၢ်ဟီၣ်ခိၣ်စ့ၢ်ကီး ပကမၤန့ၢ်လၢမူခိၣ်စ့ၢ်ကီး ပကမၤန့ၢ်လီၤ. တၢ်သးခုအလၢအပှဲၤန့ၣ် ယကတဲပျးသု, မၤကွၢ်, တၢ်သးခု peace of mind, တၢ်သးခုအလၢအပှဲၤန့ၣ် ပှၤကညီဟ့ၣ်ပှၤတသ့ဘၣ်. ကစၢ်ယွၤဟ့ၣ်ပှၤလီၤ. ဒီးကစၢ်ယွၤဟ့ၣ်ပှၤအဃိသတးဒီး ဟီၣ်ခိၣ်မၤနၢၤမၤဃၣ်ပှၤတသ့ဘၣ်. မုၣ်ကီၤလံၢ်တိဖျိတသ့ဘၣ်, သးခုလီၤ, သးခုလီၤ. ယဲဘၣ်တဘျီဘျီ ယနံၤယၤတဂၤ ပှၤမ့ၢ်ထံၣ်ယၤ ပှၤကဆိကမိၣ်သးလၢတၢ်ဘျုး, သရၣ်တဂၤအံၤမ့ၢ်တၢ်မၤအါဒီးခိၣ်နူာ်ဘၣ်ဒိယၤ, မ့ၢ်တခီယသးခုအီၤ, ဖဲ Jubilee န့ၣ် ယသးခု ယမဲာ်ထံလီၤ, ယဘၣ်ခိးထွါခိးထွါ စ့ကလီၢ် 3000, ကစၢ်ယွၤဆှၢပှၤ 25 နံၣ် လၢတၢ်လဲၤပူၤန့ၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ်စ့ၢ်ကီးအကါကီၢ်, ပှၤကညီန့ၣ် နဖံးဆါန့ၣ် နခီၣ်န့ၣ်, နသ့ၣ်ခၣ်ဆါန့ၣ် တၢ်မိၣ်သံမးနသး, ဝံၤဒီး ပှၤဟဲဃုနသးသမူ ပှၤဟဲထီၣ်လၢကျိမလီၤလီၤအံၤ, ပှၤဟ့ၣ်အီၤစ့ဆံကလီၢ်, သုမ့ၢ်ဖျိးသရၣ်ဝဲန့ၣ် ပကဟ့ၣ်သုစ့ဆံကလီၢ်, 2007 ဝဲန့ၣ်န့ၣ် ဆံကလီၢ်န့ၣ် ကဘၣ်ခဲလၢကလီၢ် 200 လီၤနၤ မဲာ်ထံမလီၤလီၤ, ဘၣ်ကီဘၣ်ခဲလီၤ. ဘၣ်ဆၣ်သနာ်က့ဒီး တၢ်သ့ၣ်တဖၣ်အံၤန့ၣ် ပထံၣ်လၢ မုၢ်နၤမ့ၢ်တအိၣ်န့ၣ် မုၢ်ဆါတၢ်ကပီၤစ့ၢ်ကီး ပတူၢ်ဘၣ်တသ့ဘၣ်. လဲၤခီဖျိမုၢ်နၤဝံၤန့ၣ် ဖးဖီမုၢ်အပျ့ၤန့ၣ် တၢ်တခံးဘၣ် ကဆ့ၣ်ကပီၤထီၣ်က့ၤလီၤ. တုၤပဒိးန့ၢ်တၢ်သးခုအီၤ 25 နံၣ်အ Jubilee လီၤဘီလီၤမုၢ်, ပစ့ပဝီပတိာ်ပာ်အခီၣ်ထံးန့ၣ် အိၣ်ဒၣ် zero, လၢခံဟဲတစဲးဖိ တစဲးဖိ တစဲးဖိ, အဘူးကတၢၢ် ဘူးလီၤတလါအတီၢ်ပူၤမးန့ၣ် ဟဲတဘီဃီဒီး လၢခံတနွံအတီၢ်ပူၤန့ၣ် ပှဲၤဒီးထူနၤ, ပျံၤလီၤဝံၤ အကလီၢ် 3000 ဘျဲၣ်, တနံၤတနံၤတၢ်လၢာ်ဘူၣ်လၢာ်စ့န့ၣ် 3000 ဘျဲၣ်, ဒီးကစၢ်ယွၤအဘျုးအဖှိၣ် အခဲအံၤန့ၣ် တနံၤညါအံၤန့ၣ် တၢ်လၢာ်ဘူၣ်လၢာ်စ့ဒ်ကအိၣ်ဝဲဒၣ်လၢအကလီၢ် 6700, 2500, 2600, ခဲပစးထီၣ်က့ၤတၢ်မၤ ပကစးထီၣ်ဘူးလီၤ 2600, 2700 ပအိၣ်ဒီးအခီၣ်ထံးန့ၣ် ပှၤတဂၤဖိတဂၤမၤသကိးတၢ်, ပှၤလၢကီၢ်ချၢန့ၣ် မ့ၢ်ယတနၢဘၣ်အစိနီတဂၤ, ယတထံၣ်လီၤဘၣ်တၢ်နီတဂၤ. ဘၣ်ဆၣ်သနာ်က့ဒီးလၢခံန့ၣ် ကစၢ်ယွၤသုးကျဲၤတဘီဒီးလဲၤဘၣ်ကီၢ်တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်, ယတဲမ့မ့ၢ်ယတီၤယတာ်လၢ ယတၢ်အိၣ်သးန့ၣ် ယကလဲၤဘၣ်ကီၢ်ချၢန့ၣ် ဝဲပကိၢ်လၤကျိာ်အီၤန့ၣ် ပှၤခဲပှၤလဲၤလၢကီၢ်ချၢ ပှၤကဘၣ်သ့ကိၢ်လၤကျိာ်, ယဲယကိၢ်လၤကျိာ်အီၤန့ၣ် အိၣ်ဒၣ် I shoot the chicken ဘုံကနဲကၠ on the ground ကိၢ်လၤကၢ်ကူလၢ်တၢ်မၤန့ၣ် ဘၣ်ဆၣ်သနာ်က့ဒီး ကစၢ်မ့ၢ်ဆှၢနၤအီၤ မၤတဂ့ၤ. အဃိဒၣ်ယတဲပၠးသုဃုာ် ယတၢ်လဲၤခီဖျိလၢတၢ်သးခုကစီၣ်အဂီၢ်, တဘျီဒီးပှၤကွဲယၤ ယလဲၤ, ဒီးမ့ၢ်ယတလဲၤဘူးန့ၣ် trip အဆိကတၢၢ်လၢ overseas န့ၣ် တဘျီဃီဒီး ပှၤလဲၤဖဲန့ၣ် ကောင်းကောင်း သ့ၣ် ဂၢလ့သ့ၣ် အစိၣ်ကၠီၣ်ရှါ မ့ၢ်တၢ်လဲၤဒီဒူၣ်, ဒီးလၢအကျါန့ၣ် ပှၤတဲယၤ ခွါဧၢ လဲၤပိာ်ဃုာ် ပှၤတဝီၢ်ဆံဒီး ကဲန့ၢ်အီၤ team pastor န့ၣ်န့ၣ် နမ့ၢ်သရၣ်တဂၤ ဂ့ၤ ယတဲ, ဒီးဒီးရှော့န့ၣ် ယကဲန့ၢ်အီၤ team pastor ဒီးတုၤလၢကဘီယူၤပျီန့ၣ် ပှၤဟဲတွဲလီၤ ကောင်းကောင်း ပှၤလဲၤ, ပှၤဟဲတွဲလီၤအစိၣ်ကၠီၣ် ပှၤလဲၤ ထံမူဖီဒီး ကျိၣ်ကွဲးအစိၣ်ကၠီၣ် ပှၤတွဲအီၤလဲၤ, ယဲအိၣ်တ့ၢ်တဂၤန့ၣ်န့ၣ် အယံၤဒၣ်ပှၤတနီၤနီၤ သူၣ်ခုသးခုဒီး ဒွးအမ့ၢ်ယၤဟးယူၤလံၤကဘၣ်, ဆှၢလီၤတကလုာ်လၢဖဲသိးဖဲန့ၣ် အဝဲ ပစိၤကၠီဖဲန့ၣ် ညၣ်ဃ့ဖဲန့ၣ် ယဆ့ကၤဒီးပာ်ဆံစိၤဒၢဒီး ယတခီမုၢ်လၢ်တဲယၤ, တခွါနမ့ၢ်ဟဲန့ၣ် ဟဲစိာ်အီကံလၢနီတဘ့ၣ်တဂ့ၤ, တၢ်အိၣ်ယတသံၡိၣ်တ့ၢ်ဖဲ ကဘီယူၤပျီန့ၣ် ကစၢ်ယွၤဘျုးဖးဟးဒိၣ်, ဒီးယဟဲက့ၤလၢယတၢ်တဝီန့ၣ် luggage ဖးဒိၣ်အီၤ 10 ဖျၢၣ်, အဆံးဝီတဖျၢၣ် hand carry တဖျၢၣ်, တဘျီဒီးလဲၤဆူန့ၣ်အီၤ လဲၤတရံးအီၤဝဲဒ်လဲၣ်, ဖဲန့ၣ်ပှၤကသါကညီၤတစဲး, ဟၢသရၣ်, ဟဲပတဒုးန့ၣ် သုလဲၤသုလဲၤတဖုဝံၤတဖုလၢပသရၣ်အိၣ်တ့ၢ်လံမး, အမ့ၢ်ဧါ ဒီးမၤကီတၢ်လိာ် ယကွၢ်ပှၤအမဲာ်န့ၣ် တမ့ၢ်ဧါ, သရၣ်ဟဲထီၣ်လံဝဲ ဟဲထီၣ်လံ ဟဲထီၣ်လံဘီကဒဲ ပှၤမၤဝဲအမဲာ်ဒ်ဒီး, တၢ်မၤတသ့ၣ်ညါယၤ, တဘျီဒီး တၢ်တအိၣ် ပှၤတသ့ၣ်ညါပှၤ, ဒီးယလဲၤဒီး နကလဲၤအိၣ်လဲၣ် ယကလဲၤအိၣ်လၢယတခွါမုၣ် ပှၤလဲၤရှဲ, ယတခွါမုၣ်ထံၣ်ယၤတဘျီခဲ, တခွါ ယကတဲနၤတၢ်တခါ တဘၣ်သးဘၣ်ဒိန့ၣ်နီၤ, အဝဲကစၢ်ယွၤကသူနၤ, မ့ၢ်, တတဲ, ခွါဧၢ ပှၤသးစၢ်ဝဲတဲဒ်အံၤ, သုမ့ၢ်ကွဲးဧါဒီး ကွဲးလၢမီၢ်ဒုးဝဲလီၤ, ကွဲးလၢဒ်သိးအခဲသးဝံၣ်တၢ်စဲးနီၣ်ဝဲလီၤ, သုအိၣ်သုဟဲကွဲးတၢ်လ့ၤခိၣ်တၢ်န့ၣ် ပသးကမၤအီၤမနုၤ နောက်ဆုံးယဆင့်န့ၣ် ဝဲတၢ်လ့ၤခိၣ်လီၤ. တဘျီဒီးပှၤကညီန့ၣ် ယဒူထီၣ်လီၤဖဲ ယတခွါမုၣ်အဟံၣ်ဒီး ယဘါထုကဖၣ် ကစၢ်ယွၤ, အိၣ်တ့ၢ်အနၤ, မ့ၢ်ပှၤကညီဒီး အယၤဒူအထီကတၢၢ်ဝဲတၢ်လ့ၤခိၣ်လီၤ. ဒီးယကျံးကၤယခိၣ်ကၠၢ်ကၠၢ်နးနး, တဘျီဃီဒီး ယဘါထုကဖၣ်မဲာ်ထံလီၤ. မ့ၢ်ယတခွါမုၣ်အကိးဒိၣ်ယၤတၢ် ယဖးယမဲာ်ထံလဲၣ်, ကဲဝံၤလံတဘျီတုၤလၢမုၢ်နံၤဖိမုၢ်နံၤဒိၣ်အီၤန့ၣ် တၢ်လ့ၤခိၣ်အလဲၣ်နၤ, Bible study ဖဲန့ၣ် မနုၤဖဲန့ၣ် မတၤဂ့ၤန့ၣ် ဝဲမနုၤဒိးအီၣ်တၢ်ကစီၣ် တၢ်ကစီၣ် ယကဘၣ်ဟ့ၣ်အလၢဆံ လၢမနုၤဖိဟါခီန့ၣ် တဘျီဆိၣ်ကၠီၤလၢသးဝံၣ်တၢ် အဝဲသ့ၣ်မ့ၢ်သ့ၣ်ညါယၤန့ၣ် ယကွဲးဘၣ်န့ၢ်အီၤတၢ်သးဝံၣ် Daddy, Daddy, နကဘၣ်သးဝံၣ်လၢညါက့ၤ ဖဲသးယၤဝဲ ယၤန့ၣ် တယတဲပျးအီၤယမံၤဘၣ်. တၢ်လ့ခိၣ်ဒီးကမၤ ကကွၢ်မၤကွၢ်မၤလၢတၢ်လီၢ်ခံကတၢၢ်လီၤ. ဖဲပှၤကမျၢၢ်မ့ၢ်စံးလီၤလၢာ်ဘၣ် ယကမၤလီၤ. ဖဲန့ၣ်တဘျီဒီး ဟဲ Daddy နကဘၣ်မၤလၢညါတဘျီ သကိးတဝီၤဟဲတွဲလီၤယၤတဘျီ. ဖဲန့ၣ်ပှၤတဝီၤန့ၣ် တသ့ကွၢ် တၢ်မနုၤတဂၤ မ့ၢ်ဟဲမၤမနုၤဧါ. ပှၤဆၢမုၢ်လၢ်အီၤန့ၣ် ခဲပှၤဆိၣ်ကၠီၤလၢကသးဝံၣ်တၢ် ဟဲထီၣ်လၢတၢ်ပှၢ်သံအိၣ်လီၤတဂၤန့ၣ် ယစံးဘျုးကစၢ်ယွၤဘျုးဖှိၣ်ဒိၣ်မးလီၤ. ယဟဲဖဲ ဆီတံၢ်သီန့ၣ် ပှၤဆိကမိၣ်သးယၤလၢ 70 တၢ်အိၣ်တဂၤ အဝဲတၢ်ဘျုးတၢ်ဆိၣ်ဂ့ၤလီၤ. ပှၤနဲသ့လၢ်မး တဘျီဃီဒီး ဖဲန့ၣ်ယစးလီၤဒ်လီၤ ကဲယအဲၣ်ဒိးဆၢဂ့ၤဆၢဝါသုလီၤ. ယကသးဝံၣ်ယၤတၢ်တဂၤလီၤ ယတမၢသးဝံၣ် ယမၤမ်ယွၤ ယဒ့လီၤဝံၤတဘျီ အဝဲတမ့ၢ်တၢ် အမဲာ်ကလဲၤတၢ်ဒီးသု ဘျီကိးကလူတကလုာ်ဒီး အဝဲတမ့ၢ်ထဲးကွၢ်န့ၣ် နမ့ၢ်ဒၣ်အူဝါ ယဖံးတကုာ်ခီတကုာ်ဘၣ်လီၤ. ဝံၤဒီး လၢခံတခါ ယဒ့လီၤ ဆၣ်လၢမုၢ်ထီၣ်ဧါ မ့ၢ်တလိၣ်ယသးဝံၣ် သးဝံၣ်ခဲလၢာ်ခဲဆ့ဝဲဒီး ယဒ့လီၤစၢ်ကွၢ် အဆံးတဆံမူတၢ်အိၣ်မံၤကမၤန့ၢ်ဧါ တဘျီယဒ့လီၤ ယမ့ၢ်ပှၤလၢဖှီၣ် ပဆဲးထူအကိးဂၤဒဲးန့ၣ် တၢ်ခၣ်စၢ်ယဲန့ၣ် ယတၢ်ပိာ်မုၣ်လၢတမ့ၢ်ယမၤအစိၤဒုး လၢအမဲာ်ညါ လၢတကဲထီၣ်လိၣ်ထီၣ်အစိၤလၢန့ၣ်ဘၣ် နဖှီၣ်သံယာ်ဝဲ နကျိာ်တအိၣ်စ့တအိၣ် တၢ်အိၣ်ဆူၣ်အိၣ်ချ့တဂ့ၤန့ၣ် အဝဲန့ၣ်န့ၣ် ပတဲလိာ်ကွဲပတဲနီၢ်ကီၢ်လီၤ. တဘျီသီခါန့ၣ် တမ့ၢ်ယတၢ်အဲၣ်တီဧၢ, ယပုၢ်ပိာ်မုၣ်တဂၤ ပှၤလၢတီအူလီၤ. ယမ့ၢ်တဲအမံၤသုသ့ၣ်ညါမး, ယတတဲလၢၤ, ယတဲဒၣ်သုးခိၣ်စ့လါတဂၤလီၤ. ပှၤစးအီၤလၢယၤတဘျီ ကျန်းမာရေးမကောင်းဘူး အနီၣ်သ့န့ၣ်, ဒီးတၢ်လ့ခိၣ်တဘျီဝံၤတဘျီသးဝံၣ်တဘျီဃီဒီး အိၣ်နၤ, ပှဲၤဝံၤန့ၣ် အဆိၣ်ကၠီၤဖဲမုၢ်ကတဝီၤန့ၣ်, ပှၤပာ်ဃာ်လၢတၢ်ကပၤလီၤ. ဟဲတဘျီ daddy လိုက် papa လိုက် အါ, တဘျီယဒိဘၣ်တၢ်ဂီၤ, ယတဲမၤလံမၤလံ, တၢ်လ့ခိၣ်အီၤလံနၤ, တဘျီဒီးဒိဘၣ်တၢ်ဂီၤခဲလၢာ်ခဲဆ့, ယလဲၤ, ယတၢ်ပာ်သူၣ်ပာ်သးန့ၣ် မ့ၢ်တၢ်သးခုကစီၣ်အဂီၢ် တၢ်သးခုကစီၣ်အဂီၢ်, ဒီးပှၤမၢယလူၤ drive တၢ်မၤဘူၣ် ယတ drive ဘၣ်, ယတဲပျးလီၤ, ဒ်သိးခဲဆီတံၢ်သီတၢ် ယတဲပျးလီၤ. ဟဲ, ဆီတံၢ်သီ ကဘၣ်မၤဘူၣ်ကလူၤပျဲၢ်တၢ်သးခုကစီၣ်ထဲလီၤ. မ့တမ့ၢ်ယကဃ့ ဝံသးစူၤစှၤဧၢမၤ, နမၤဆီၣ်ထွဲပတၢ်သးခုကစီၣ်ဟၢ, တၢ်ဂ့ၢ်ဝဲန့ၣ်တမၤ, ယမၤတၢ်အနံၣ် 20 ဘျဲၣ်လံ, ယတဃ့နီတဘျီ, ကစၢ်ယွၤဟ့ၣ်လီၤယၤ, တၢ်ထီၣ်ဘၣ်အသးန့ၣ်အိၣ်ဝဲတက့ၢ် ဖဲန့ၣ်န့ၣ် မ့ၢ်တၢ်သးခုအလၢပှဲၤ, မဲာ်ထံ လၢတၢ်ဒူၣ်ကပၤ, ကစၢ်ယွၤဒုးကဲထီၣ်တၢ်မူထီၣ်ဂဲၤထီၣ်, ဟဲတဘျီ, သရၣ်သရၣ်, တကွၢ်လၢသရၣ်ကွၢ်လၢအပၢ်, အပၢ် အပၢ်, တနီၤနီၤန့ၣ် daddy, ယတၢ်အဲၣ်တီန့ၣ်အိၣ်လၢအမဲရကၤ, ယဟ့ၣ်အိၣ်လၢတၢ်လီၢ်ဝဲ, အဃိသတးဒီး အဝဲဂီၢ်လံၣ်အီၤယၤ, အိၣ်လၢန့ၣ်လံၣ်အီၤယၤ, ယသ့ၣ်ညါ, အဝဲစ့ၢ်ကီးန့ၣ် ယလံၣ်အီၤလီၤ. ယလူၤဃုတၢ်သးဝံၣ် သးကမၤမုာ်က့ၤသး တၢ်သးဝံၣ်တဘၣ်နီတမံၤ, အဃိသတးန့ၣ် သးကွဲးညါတၢ်သးဝံၣ်, ကိးလီၤယၤလၢကါပူၤဒီးယဘၣ်ကွဲးလီၤညါ, လီၤဝံၤလီၤသွဲၣ်, နၤဒီးယၤန့ၣ်ဒ်သိးသိး, လီၤဝံၤလီၤသွဲၣ် နၤဒီးယၤန့ၣ်ဒ်သိးသိး, ယကွဲးန့ၢ်အီၤဝံၤတဘျီ, ယသးဝံၣ်ပျးအီၤ ယကွဲးဒၣ် 5 မံးနံးလီၤ. တဘျီဃီဒီးအသူၣ်ခုသးခု တဘျီဃီဒီး ထုးလီၤလၢအထၢၣ်ပူၤန့ၣ် ဟ့ၣ်လီၤယၤ 200, အိၣ်တၢ် 200 တခါန့ၣ် တန့ၢ်ဘၣ်, ယအိၣ်လၢလာ်ခီန့ၣ် ပှၤခ့ၣ်နၤ 1 ကလး 2 ကလးန့ၣ် မန့ၢ်ညါ, ခဲအံၤန့ၣ် 200 အါ, ပန့ၣ် တနီၤနီၤစ့ၢ်ကီးန့ၣ် ယတၢ်အဲၣ်တီရၤဝီၤ ယတထံၣ်ဘူးအီၤနီတဘျီ လၢတၢ်မံမီၢ်ယထံၣ်ဘူး, အခဲအံၤန့ၣ်မ့ၢ် လၢကျိာ်ကွဲၤအကျါန့ၣ်ပာ်, အဃိသတးန့ၣ် ရၤဧၢ တန့ၢ်ဘၣ်အသးလၢၤ လၢခံအီၤန့ၣ် ပာ်တၢ်အဲၣ်တီ, မၤကွဲးညါ တၢ်မံမီၢ်အစီၤပၤ အိၣ်အါကံအါကံ, ထဲကွဲးတၢ်သးဝံၣ်န့ၣ် တစှၤန့ၢ်ဘၣ် dollar 10 မၢ 3 မၢ, တၢ်ဆိၣ်ဂ့ၤ, အဃိသတးဒီး တၢ်သးခုအလၢအပှဲၤန့ၣ် မ့ၢ်တၢ်လၢပတိာ်ပာ်အီၤလၢတၢ်သးခုကစီၣ်အဂီၢ်, ယဟဲက့ၤတုၤန့ၣ် တၢ်မၤဖိတၢ်ဆီၣ်ထွဲလၢပှဲၤ, တနံၤတနံၤ တၢ်မၤဖိတၢ်ဆီၣ်ထွဲကလီၢ် 300 400 လၢပှဲၤ, တနံၤတနံၤ တၢ်လၢာ်ဘူၣ်လၢာ်စ့အသေးစိတ်သ့ၣ်တဖၣ်န့ၣ် လၢပှဲၤ, အဝဲန့ၣ်န့ၣ် ကစၢ်ယွၤဒုးသးခုပှၤ, အဃိသတးဒီး အဝဲမ့ၢ်တၢ်သးခု လၢခံကတၢၢ်တခါန့ၣ်န့ၣ် တၢ်သးခုအဒိၣ်ကတၢၢ်, ဒ်သိးယတဲပျးသုမ့ၢ်ဝံၤလံ, အပျဲၢ်အဘီၣ်တဂၤန့ၣ် ကက့ၤဆူမူခိၣ်လီၤန့ၣ်, တုၤကစၢ်ယ့ၣ်ၡူးခရံာ်ဒီးမူခိၣ်ဖိသ့ၣ်တဖၣ်နၢ်ဟူန့ၣ် အသးခုဒဲဆူလီၤ. အဃိသတးဒီးဖဲအံၤန့ၣ် တၢ်ကတိၤလၢခံကတၢၢ် ယအဲၣ်ဒိးတဲသုဒီးယတၢ်အုၣ်သးဖိတစဲးလီၤ. တဘျီန့ၣ် ယကလဲၤဆူတၢ်မၢလီၢ်တလီၢ် လၢယကမၤန့ၢ်သးသမူ ဖဲန့ၣ်န့ၣ် အခဲလၢတၢ်ဘါယွၤကၠိဒု ယတတလံၤလီၤပၠးသု ယခီၣ်လ့ၢ်ခိၣ်လၢၤဘၣ်. ဘၣ်မနုၤအဃိလဲၣ်န့ၣ် ဘၣ်တၢ်အူယၤသမူယၤလီၤ. ယဲယမ့ၢ်မၤန့ၢ်သးသမူဖိတဖျၢၣ်တဖျၢၣ် ယသးခုယမဲာ်ထံလီၤ. အခီၣ်ထံးန့ၣ် တၢ်ဘါယွၤကၠိတအိၣ် ပဘၣ်ဘါယွၤလၢဟံၣ်ကးပြဲးအိၣ်လီၤ. ဘၣ်ဆၣ်သနာ်က့န့ၣ် ပတၢ်ဘါယွၤကၠိအိၣ်ယဲၢ်ဖျၢၣ်လံ. တၢ်အိၣ်ဖှိၣ်ကဲထီၣ်လၢကီၢ်ဖးမီၣ်လမၠဲၣ် လူၤပျဲၢ်အကဝီၤန့ၣ်သၢဖုလံ. အဝဲမ့ၢ်တၢ်သးခုဒိၣ်ကတၢၢ်. အဃိဒီး ပှၤဃဲၤတၢ်လီၢ်ဝဲတၢ်ဒုးအိၣ်ယဲလဲၣ် တၢ်မိၣ်သံသး တမ့ၢ်လၢအဲၣ်ဒိးသံခီလီၤခီပျါအီၤ, တၢ်တမံၤပျီန့ၣ်ခးတဘီ, အတနံၤယလဲၤတုၤတဘီဒီး သုးရၢဟဲတၢ်ဘီ မ့ၢ်ဒီးအကီၢ်လီၤ သံကြားအင်္ကျီဝတ်ထား, ဆင်းလာခဲ့ သေနတ်အပြည့်စုံနဲ့, တဘီဒီးယဲယစံၣ်လီၤ အဆိကတၢၢ်န့ၣ် ကိးဃါယၤ, ယတဲ ကျွန်တော်က သာသနာတာဝန်ခံဆရာတစ်ယောက်ပါ, မင်းဘာဖြစ်နေဖြစ်နေ, မနုၤမနုၤ, ဆိၣ်ယၤဒံး, ဒီးယလဲၤဖဲန့ၣ်န့ၣ် အဝဲသးဟဲဖျိးလၢ ပဟဲစဲၤခံတစဲးဖိ အဃိသတး 8 နၣ်ရံၣ်ကပဲာ်န့ၣ် 7 နၣ်ရံၣ်တခီပလဲၤတုၤန့ၣ်, တဲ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 လၢခံတဘီတဲယၤန့ၣ်, မင်းတို့ ကားလေးစီးထဲမှာ ကျိတပၤတခိၣ်ခိၣ်သုကသ့ၣ်ညါ, မ့ၣ်ပိၢ်တပၤတဖျၢၣ်ဖျၢၣ်သုကသ့ၣ်ညါ, သုဝဲန့ၣ် ပှၤထီဒါတၢ်ဖိလီၤ. မင်းအာမခံလား, မၤယၤဒ်န့ၣ်, တကယ် ကျွန်တော်အာမခံတယ်, တခါခါနမ့ၢ်ထံၣ်န့ၣ် မၤသံယၤဖဲလီၤ. တဘျီဃီမး အကလုၢ်ဖိစၢ်လီၤ. တၢ်သးခုလၢပကလဲၤစူၢ်က့ၤနာ်က့ၤတၢ်, ပကလဲၤလၢပှၤကစူၢ်က့ၤနာ်က့ၤတၢ်, တၢ်သးခုဘၣ်ဆၣ်လၢကျဲန့ၣ် မုၣ်ကီၤလံၢ်စံးဘၣ်ဒံး အတဝီယလဲၤဒီးယကဘျၢဂၤဘၣ်ပှၤအဂၤ 10 လီၤ. အခီၣ်ထံးန့ၣ် ဖျါတၢ် 700 လီၤ. ယလဲၤဘျၢယလဲၤဖျီဝံၤန့ၣ်, ဖဲယလဲၤဘျၢအခါန့ၣ် ကဲထီၣ်ဝဲဒၣ်အဂၤ 10, ယဟဲက့ၤတုၤန့ၣ် ယခီၣ်ထံခီန့ၣ် အဃံအဖံးအညၣ်အုၣ်လၢာ်, အထူၣ်လၢလီၤတဲာ်တဘိတဘိ, ကသံၣ်သရၣ်ကွၢ်လီၤ တၢ်ကကူၣ်တဲာ်လီၤ. ယတကူၣ်ဘၣ်. ယတသံဘၣ်မ့ၢ်ယကမူဒီးစံၣ်တဲၤတဲလီၤယွၤအတၢ်မၤတဖၣ်လီၤ. ယွၤသိၣ်ကွီၢ်ယၤနးမးလီၤ. ဘၣ်ဆၣ်သနာ်က့ဒီး တဟ့ၣ်လီၤကွံာ်ယၤဆူတၢ်သံဘၣ်. ကစၢ်ယွၤအဘျုးအဖှိၣ်အဃိ, ယခီၣ်တခီအံၤ စံၣ်တဲၤတဲလီၤတၢ်ဂ့ၤဒိၣ်မး, ခီၣ်ဖိတခီလၢအပာ်ဖျါထီၣ် ယလဲၤပျးဝဲသ့ၣ်, ကစၢ်ခဲလၢာ်န့ၣ်ဂ့ၤလီၤ သုတဲမ့ၢ်ယတူၢ်လိာ်တနီၤ, ကစၢ်ခဲလၢာ်န့ၣ်တဲဒၣ် အဝဲဂ့ၤလီၤ အဝဲတဂ့ၤဝဲမ့ၢ်, ဘၣ်ဆၣ်သုလူၤတန့ၢ် ယလူၤတန့ၢ် ဘၣ်ဆၣ်သနာ်က့ဒီးသ့ၣ်ညါ, ကစၢ်ခဲလၢာ်န့ၣ် တတုၤဆူမူခိၣ်ဘၣ်, တုၤထဲပကစၢ်သးဘိယ့ၣ်ၡူးခရံာ်တဂၤလီၤ. အဝဲတုၤအဃိသတး အဝဲက့ၤကတဲာ်ကတီၤန့ၢ်ပလီၢ်အဲၣ်ဒိး ပကလဲၤဆူအအိၣ်လီၤ. ဖဲန့ၣ်အဝဲသ့ၣ်ဆိကမိၣ်, နမ့ၢ်တဲထီဒါဘျီကနၣ်န့ၣ် အဝဲသ့ၣ်မ့ၢ်တူၢ်လိာ်ဝဲတသ့ဘၣ်. ပဘၣ်တဲပျးအီၤ ဒီးခဲအံၤန့ၣ် သုတသ့ၣ်ညါကစၢ်ယွၤဘၣ်. ဘၣ်ဆၣ်အဝဲသ့ၣ်ညါသု သုမ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ, တဲအီၤ မ့ၢ်ကမၤစၢၤနၤ, မ့ၢ်မၤစၢၤနၤဒီး စူၢ်က့ၤနာ်က့ၤတၢ်, ဒီးယတဲအီၤ, ကစၢ်ဒိၣ်ဧါတဒိၣ်ဧါ သုဟဲသုအီၣ်ဃဲနီၤ, ဂ့ၤလံ, သုဘၣ်သီခါနီၤ ဂ့ၤလံ, မၤ တၢ်သဘျ့လီၤလၢသုဂီၢ်, ပှၤကညီန့ၣ်အိၣ်ဒီးတၢ်သဘျ့လီၤ. ဘၣ်ဆၣ်သနာ်က့ဒီးသု ဂံၢ်သုဘါဒၣ်ဝဲ သုမၤမ့ၢ်တန့ၢ်န့ၣ် ဟဲက့ၤဆူပကစၢ်ယ့ၣ်ၡူးခရံာ်အအိၣ်တက့ၢ်. အဝဲဒၣ်အိၣ်ခိးကွၢ်နၤနၤလီၤ. ဖဲပှၤအီၣ်ဃဲအဆၢကတီၢ် ပှၤတီၢ်လီၤပှၤအခါလၢ ပှၤတမှံၤဟဲတဘီဒီး ဟဲ ဟံးကစၢ်အိၣ်ဧါ ဟဲတီၢ်လီၤဘၣ်အခါဒီး အဝဲသ့ၣ် အဃဲကိးလီၤဝဲတန့ၢ်လၢၤဘၣ်. ပှၤခရံာ်ဖိတဂၤမ့ၢ်လဲၤထီၣ်ဘၣ်လၢအဟံၣ်ပူၤကိးလီၤဝဲတန့ၢ်ဘၣ်. မ့ၢ်သူဘၣ်အတၢ်သူတၢ်စၢဖိတခါကိးဝဲတန့ၢ်ဘၣ်. ကစၢ်ဝဲန့ၣ်အဖိလီၤ, ဝဲပကစၢ်ဖးဒိၣ်, နၢတၢ်ခဲလၢာ်လီၤ. ယပျးအီၤလၢယခီၣ်အစိကမီၤ, ကစၢ်ယွၤဟ့ၣ်ယၤတၢ်စိတၢ်ကမီၤ, ယခိၣ်, ယခၢၣ်သး, တၢ်လၢပှၤကစၢၢ်ကဟိစး သုံးလုံးတင်မှာကျိုး, အတၢ်အူအိၣ်သၢမျိုး, ယဲယတူၢ်ဘၣ်ယခီၣ်ဝံၤ, ယတူၢ်ဘၣ်ယဟၢဖၢဝံၤ, ယတူၢ်ဘၣ်ယခိၣ်ဝံၤ အကဒဲကဒဲန့ၣ် အူဝဲဒီးအသံလီၤ. ပှၤကွဲးကွၢ်အခိၣ် လီၤကလူၢ်လီၤကလဲလၢၤ, ပှၤကွဲးကွၢ်အမိၢ်ပှၢ်လီၤကလူၢ်လီၤကလဲလၢၤ, အခီၣ်အုၣ်လီၤလီၤကလူၢ်လီၤကလဲလၢၤ. ယဆၢထၢၣ်ဘၣ်လၢသုမဲာ်ညါန့ၣ် မ့ၢ်တၢ်လၢကစၢ်ယွၤ ဟ့ၣ်ယၤတၢ်စိတၢ်ကမီၤ, တတလၢယၤန့ၣ် ယပျံၤတၢ်တဃၣ်မး ယပျံၤတၢ်တဃၣ်, ယဝဲၢ်န့ၣ်ပှၤတဆးအီၤ, အဃိသတးတပျံၤတၢ်, ယၤပှၤဆးယၤ, ပှၤဆးယၤအဃိသတးဒီး အတဘျီပှၤဆးယၤအအါကတၢၢ်ယပာ်လီၤ, ဘၣ်ယၤယကမၢအဃိ, ဆးယၤအဃိသတးဒီး တဲက့ၤညါပစ္စည်းတခါလၢဒၢးပူၤ, ယတက့ၤ, ယတဘူၣ် နပျံၤတၢ်တဃၣ်မ့ၢ်နပျံၤယၤလဲၣ်, ယပျံၤတၢ်တဃၣ်လီၤ ယပျံၤနၤလီၤ, ပှၤကတီၢ်နၤန့ၣ်, ဝဲဒၣ်ဃဲလၢတၢ်ဒဲပူၤန့ၣ် ကစၢ်ယွၤအိၣ် တၢ်နဖိသၣ်ဂၤန့ၣ်, ကစၢ်ယွၤက့ၤပှၤဒံးဧါ, ပျံၤတၢ် ဘၣ်ဆၣ်သနာ်က့ဒီး ခီဖျိလၢ ခရံာ်အတၢ်သးခုကစီၣ်အဃိ ယမ့ၢ်ဒၣ်တၢ်ဂံၢ်စၢ်ဘါစၢ်တဂၤလီၤ. ကစၢ်ယွၤဟ့ၣ်ယၤတၢ်စိတၢ်ကမီၤ, ပှၤပျံၤတၢ်တဃၣ်ဒၣ်တုၤခဲကနံၣ်န့ၣ် မနၤကယလဲၤထီၣ်တၢ်ဟးလီၤလၢ သ့ၣ်ခိၣ်စ့လါအဟံၣ်န့ၣ်, ပှၤတနီၤနီၤဘှီတၢ်ဟးလီၤစီၤစုၤဒီးအဟံၣ်ဖိတစဲးဘၣ်. ယဟံၣ်အံၤန့ၣ် ပှၤကးကးညါတၢ်ဟးလီၤ, နစံၣ်လီၤဟံၣ်လီၤဆံဒီး နအီၣ်လီၤတဂၤဒီးနစံၣ်လီၤ, အဝဲန့ၣ်ဒၣ်လဲာ်န့ၣ် ဖဲတဂၤအဝးန့ၣ် ယဖိဒီးဘၣ်ခီယၤ မတၤယမ့ၢ်ဆ့ၣ်နီၤတဝဲယသးန့ၣ် အစၢ်ဘၣ် လၢပဖိသၣ်ခါန့ၣ် နလိအါန့ၢ်မနုၤန့ၣ် ပျံၤတဲပြဲၢ်လီၤ. ဘၣ်ဆၣ်သနာ်က့ ယဘၣ်လဲၤဟီလီၤကွံာ် တၢ်ဝံတၢ်နါသ့ၣ်တဖၣ်, ဟီလီၤမ့ၢ်ဝံၤဒီးဟဲက့ၤန့ၣ် ဖိဒီးဘၣ်ခီယၤလၢတၢ်ဟးလီၤလီၤ. အဃိသတးဒီး ဒီပုၢ်ဝဲၢ်သ့ၣ်, တနံၤညါယတဲပၠးသုတၢ်သးခုကစီၣ် ယဲ, ယသးမုာ်လီၤယသးဝဲ, ဘၣ်ဆၣ်သနာ်က့ဒီး လၢပှဲၤယၤတလၢပှဲၤဘၣ်ယၤဒံးဘၣ်. ကိးမုၢ်နၤန့ၣ် ယတၢ်ထုကဖၣ်န့ၣ် ကစၢ်ယွၤဧၢ, ထါစံးထီၣ်ပတြၢၤ 104 အဆၢဖိ 33 တဲဝဲဒၣ်, ယသးသမူအဖၢမုၢ်ဒီး ယကစံးထီၣ်ပတြၢၤယွၤ, ယအိၣ်ဒံးအဖၢမုၢ်ဒီး ယကသးဝံၣ်ယကစၢ်လီၤ. ယတၢ်ဆူးတၢ်ဆါဖိတအါအိၣ်ဃိးမျိုးလီၤ. ဆီးချိုသွေးချို နှလုံးအဆုတ် ကျောက်ကပ် လေးဘက်နဲ့ အာရုံကြော ဒီးမုၢ်ဂၤကတနံၤယမါန့ၣ် အထူဆူၣ်အသ့, ဆိဒီးတၢ်ဃိးမံၤန့ၣ် ထဲအပျ့ၤ, ပှၤဖဲလၢဆီးချိုသွေးချို ယကနၣ်လီၤကဒဲန့ၣ်န့ၣ် အါတက့ၢ်ဘၣ်, အိၣ်ဒၣ်အဖိလီၤ. ယတၢ်န့ၣ် မ့ၢ်တထီၣ်ဒီးအိၣ်လီၤ. မ့ၢ်တထီၣ်န့ၣ် ပိာ်မုၣ်န့ၣ် 100 ဝဲဒၣ်န့ၣ်အိၣ်ဒံး, မ့ၢ်ထီၣ်တဘျီဒီး အနၢဘၢၣ်တဖျါလၢၤ ဘၣ်ဆၣ်သနာ်က့ဒီး ကစၢ်ယွၤပာ်မူပာ်ဂဲၤဒံးယၤ, နှလုံး ယထံၣ်ယသကိးဒီးဘၣ်ထီလီၤစဲးမနုၤမနုၤ, ယဲစ့ၢ်ကသံၣ်သရၣ်တၢ် နတၢ်အိၣ်သးလီၤကဘၣ်လၢစဲးအံၤ, ယကတဘၣ်, တၢ်သၢကျိၤဝဲန့ၣ် သွေးမကြီးသၢဘိဝဲန့ၣ်န့ၣ်, မ့ၢ်အုၣ်လီၤဂ့ၤ မ့ၢ်ထီၣ်တဲာ်ဂ့ၤ, မ့ၢ်ပံးတံၢ်ဂၤအသးဂ့ၤန့ၣ် praise the Lord လီၤ. ယဃ့ဘါထုကဖၣ်ကစၢ်ယွၤ, ယသုတကဲဒီးတၢ်ကီတၢ်ခဲလၢယဟံၣ်ဖိဃီဖိအဂီၢ်န့ၣ် နမ့ၢ်ကိးဒီးကိးတတဲာ်, ယလဲၤတုၤလၢန့ၣ် ဖဲတၢ်ကိၢ်တၢ်ဂီၤအဆၢကတီၢ် ယတဲ, ဒြိဝဲလၢဟးလူၤတ့ၢ်လီၤန့ၢ်ယၤလၢပှၤအခိၣ်ဒီဝဲန့ၣ် တၢ်လီၤလၢယခိၣ်ဒီဝဲ, ဖဲန့ၣ်န့ၣ် ယကသံဘၣ်လၢယတၢ်မၢလီၤကမုာ်ထဲလဲၣ်, အဝဲန့ၣ် တၢ်သးခုအလၢပှဲၤ, ပတဲလၢတၢ်သးခုကစီၣ်, အဃိသတးဒီးတနံၤညါအံၤ မ့ၢ်မတၤကမၤသကိးတၢ်ဒီးယၤလဲၣ်, အိၣ်ဒၣ်ယဒိတကျိာ်သုလီၤ. မ့ၢ်တမၤတၢ်တီတိာ်, ယတဲပၠး ယတံၤသကိးသ့ၣ်တဖၣ်, သုမ့ၢ်တမၤတၢ်သးခုကစီၣ်ဒီးယၤစ့ၢ် တၢ်ဂ့ၢ်ကီတအိၣ်, တၢ်မၤတၢ်ဟးဂီၤ တၢ်မၤလဲၤ, ဘၣ်ဆၣ်မုၢ်တနံၤန့ၣ် ပကနၣ်မတၤယၤယီၤ, ပကပီၢ်လီၤက့ၤသးလၢပတမၤဘၣ်အဃိ, အဃိသတးတၢ်အိၣ်ဖှိၣ်ကိးပူၤဒဲးန့ၣ် အိၣ်ဒီးအတၢ်သးခုကစီၣ်အပျီလီၤ. တၢ်သးခု, တၢ်အိၣ်ဖှိၣ်ကိးပူၤဒဲးန့ၣ် အိၣ်ဒီးအ mission field သ့ၣ်တဖၣ်တဘျီဃီ, အိၣ်ဒီးအတၢ်ဖံးတၢ်မၤ, မၤအီၤ, မၤမ့ၢ်ဆူၣ်, ယဲစ့ၢ်ကီး အခဲအံၤပသရၣ်မုၣ်ဒိၣ်အဝဲ အခဲအဝဲပခိၣ်ပနၢ် အသးမ့ၢ်စၢ်န့ၢ်အသးဝံၤ အဝဲပခိၣ်ပနၢ်လၢ ခိၣ်သၣ်ဘံၣ် လီၢ်ခၢၣ်သးန့ၣ် တနံၣ်သၢဘျီန့ၣ် ကိးသတြီထီၣ်လၢတၢ်အိၣ်ဖှိၣ် တၢ်လဲၤလီၤတဘျီ, Christmas campaign တဘျီ, တၢ်လဲၤပျၢ်က့ၤကၠိတဘျီ, မၤဝဲလၢာ်သူၣ်လၢာ်သး, ဘၣ်မနုၤအဃိလဲၣ်န့ၣ် ဖဲတဘျီန့ၣ် ပတဲဒၣ် ပှၤအိၣ်ဖှိၣ်လၢ တဲပှၤကွဲဃုာ်လၢယၤတဂၤ ယစးလီၤမၤတၢ်သးခုကစီၣ် ပှၤကွဲယၤ ယၤပှၤအဆံးကတၢၢ်လၢယလဲၤ, ခဲအံၤန့ၣ် 221 နကွဲးတၢ်သးဝံၤအဃိသတးဒီး ပကိးနၤ, ကဲ မ့ၢ်တဲန့ၣ် ယကွဲးတၢတပတီၢ်န့ၣ် မ့ၢ်တုၤဃီ 2010 နံၣ် အိၣ်ထါမၤလီၤ ဆူ 2100 ယတဲလီၤခိၣ်ရှဲခိၣ်နၢ်, တမ့ၢ် 2100 ဘၣ် ပကမူဒံးဘၣ်, ဘၣ်ဆၣ် မ့ၢ်ပကွဲး ကဲ မ့ၢ်တဲပဖိစိၤလံၤစိၤကနၢ်ဟူဘၣ်, မ့ၢ်တုၤဃီ 2100, ဖဲန့ၣ်ပှၤအိၣ်ဖှိၣ်တဝီခဲ project 221 project ကတၢၢ်အံၤ ပကဆဲးလဲၤဆူညါန့ၣ်ဒ်လဲၣ်. ဖဲန့ၣ်န့ၣ် ပှၤတဲဂၤမံၤဂၤမံၤဝဲ ကမၤဝဲတနီၤ တမၤဝဲတနီၤနီၤမနုၤ တဲယဲယသးအံၤလီၤပျးဒၣ်တၢ်သးဖိတံၢ်လၢ မၤဆူဆူ တုၤလီၤယဟဲက့ၤ ယ့ၣ်ၡူးမၤလိပှၤ တုၤလီၤယဟဲက့ၤ တမ့ၢ် project ဝံၤဘၣ်. အဃိသတးဒီး လၢကစၢ်အတၢ်မၤလၢယထံၣ် ယအဲၣ်ဒိးတဲတၢ်ဒ်အါယံၤဘၣ်နီၤ. ဘၣ်ဆၣ်သနာ်က့ဒီး ဒ်ယတဲပျးသရၣ်အသိးန့ၣ် ယကတဲတၢ် ဘၣ်ဆၣ်သနာ်က့ဒီး ဒ်သိးယတဲပျးသုအီၤန့ၣ် ယသးဆးမးအီၤ တၢ်ဂ့ၢ်သၢမံၤ ယၤတဂၤအတၢ်ထံၣ်လၢကစၢ်ယွၤဒုးဆိကမိၣ်ယၤ ဒီးယမၤတ့ၢ်လံ. တၢ်သးခုကစီၣ်အတၢ်မၤန့ၣ် တမ့ၢ် project တၢ်မၤဘၣ်. Project တနီၤ တၢ်အိၣ်ဖှိၣ်တနီၤနီၤမၤသကိးတၢ်လၢယၤ project အိၣ် ယသးခုစံးဘျုးဘၣ်အီၤ. ဘၣ်ဆၣ်တမ့ၢ်လၢယယိအတၢ်အအိၣ် ယဲယခန့်ယူချက် အမၤဝဲယဲၢ်နံၣ် တမူလီၤဂဲၤလီၤ ကီၢ်ထါစံးအမၤလၢယဲၢ်နံၣ် လၢအအိၣ်တ့ၢ် ထါလဲၤအစုယဲၢ်နံၣ် မ့မ့ၢ်ယဲန့ၣ်န့ၣ် ယကမၤတံၤတံၤတစုလီၤ. ပှၤပတၢ်အၢၣ်လီၤသး ကစၢ်မ့ၢ်ပာ်မူပာ်ဂဲၤယၤသယုၢ်န့ၣ် ကစၢ်ဧၢ ဒုးမၤယၤနတၢ်မၤ, တမ့ၢ် project အတၢ်မၤဘၣ်, အဝဲ eternal အတၢ်မၤ. ခံမံၤတမံၤန့ၣ် တအိၣ်ဒီးအ term ပှဲၤနံၣ်ပှဲၤနံၣ် တမ့ၢ်ဒ်သိးအဖွဲ့အစည်းအတၢ်မၤလၢ term ဝဲန့ၣ် မ့ၢ်ဝံၤဒီး ပကလဲၤဆူ term ဝဲန့ၣ် ကဲ တနီၤနီၤန့ၣ် တ limit ဃာ်တၢ်ဆၢကတီၢ်လၢပကနုာ်ထီၣ်ဟးလီၤ ဒီးပကမၤအဝဲအံၤအဝဲန့ၣ်ဘၣ်. တနီၤနီၤန့ၣ် တၢ်သးခုကစီၣ်န့ၣ် မၤလၢစံၣ်တဲၤတဲလီၤ. အန့ၣ်န့ၣ် အိၣ်တၢ်လီၢ်ခံမနုၤမနုၤ အန့ၣ်မၤဒ်န့ၣ် တ limit ဃာ်ဘၣ်. ပှၤလၢအိၣ်လၢတၢ်လီၢ်ခံ အဲၣ်ဒိးလဲၤထီၣ်လၢတၢ်မဲာ်ညါသ့, ပှၤလၢအိၣ်လၢတၢ်မဲာ်ညါအဲၣ်ဒိး ဟဲက့ၤဆီၣ်ထွဲတၢ်လၢတၢ်လီၢ်ခံ အကျိၤကျိၤကွၢ်ကွၢ်. အဃိသတးဒီး တဲဝဲဒၣ် ဘၣ်ဆၣ်နမၤဒ်လဲၣ်ဒ်လဲၣ်န့ၣ် အဝဲဒၣ်ကစီၤကွၢ် ကပစီၤကွၢ်နၤလီၤ. စီၤဒၤနံးယ့လးတဲဝဲဒၣ် မ့မ့ၢ်နဲဒၣ်အံၤ လဲၤတၢ်တုၤကတၢၢ်တက့ၢ်. ကစၢ်ယ့ၣ်ၡူးခရံာ်တဲဘၣ်ပှၤ တုၤတၢ်အစိၤကတၢၢ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ တခူထီၣ်ပသူၣ်ပသး, ပမၤတ့ၢ်လံဧါ, မၤဂ့ၤကတၢၢ်, ပတမၤဘၣ်ဒံးဧါ, မၤအီၤ, ပတစိတ်ဝင်စားဒံးဧိၤ ကစၢ်ယွၤကဒုးစိတ်ဝင်စားသု, မ်ပဝဲခဲလၢာ် ပကမၤသကိးတၢ်သးခုကစီၣ် နၤလၢနလီၢ်, သုဝဲလၢဆီတံၢ်သီ လၢတီအူကစၢၢ်ခိၣ်, ပှၤတစူၢ်က့ၤနာ်က့ၤတၢ်အိၣ်အါမး, ယကွဲမုာ်သု လဲၤမၤယၤတဘီ, ယဲစ့ၢ်ကီးလၢလူၢ်ပျဲၢ်ကဝီၤ ပကမၤသကိးတဘီ, ယတဲဘၣ်ယဖိခွါ အဝဲအိၣ်ဒီး အတၢ်ဖံးတၢ်မၤ အဝဲဒ့တၢ်သ့ သးဝံၣ်တၢ်သ့ ကွဲးတၢ်သးဝံၣ်သ့, သုကဃုထၢသုမၤမတၤလဲၣ် တဲယၤ, ဃုထၢဝဲလၢ model ဖိဧါ မနုၤယတကး, ယဒဲးမုၣ်ဖိသၣ်ဒိၣ်တၢ်တအၢ, ဘၣ်ဆၣ်န့ၣ် မၤသးကငိကငိ, တၢ်ဘၣ်ဝံအဖိတဂၤ ဖးဒိၣ်ယံၤန့ၣ်, ဘၣ်ဆၣ်သနာ်က့ဒီး မၤတၢ်သးခုကစီၣ်ဒီးဝံၤဧါ, ယဖိမုၣ် ပှၤအဲၣ်အီၤ model ပှၤဝဲဒီးအိၣ်လီၤ မနုၤ, တကဲလၢပတၢ်မၤ, ယၤဒီးယပှၤဟၣ်ဖိ ပကမၤယွၤအတၢ်မၤ, သးဝံၣ်တၢ်, မ့ၢ်တလိၤတၢ်မ့ၢ်က့န့ၣ် ထိၣ်လိၤအီၤ, ကဲလိၤလီၤမနုၤညါအံၤ, ကဲ, ယမါန့ၣ် တသးဝံၣ်ဘူးတၢ် လၢညါခါသးဝံၣ်တၢ်တဘျီဟီၣ်တဘျီလီၤ, ဘၣ်ဆၣ်ခဲမ့ၢ်ယၤပူၤ ဘၣ်သးဝံၣ် မ်တၢ်ဆၢကတီၢ်တအိၣ် ပတဒုးသးဝံၣ်အီၤလၢၤဘၣ်, အခဲအံၤပကမၤကတၢၢ်က့ၤပတၢ်ကစီၣ် လၢတၢ်သးဝံၣ်ဖိတယုၢ်လၢယကွဲးအီၤ ကစၢ်ခရံာ်မၤလိာ်ပှၤဒ်လဲၣ်, အဝဲန့ၣ်ဒီး ပကနာ်အီၤလၢသူၣ်လၢသး ပအဲၣ်ဒိးတဲဒ်တၢ်အါယံၤလီၤ, ကစၢ်ယွၤအသးမုၢ်စီဆှံကကတိၤကတုၤတၢ်ဒီးသုအါထီၣ်ဆူညါတက့ၢ်. တၢ်ဘျုး လၢတၢ်စံၣ်တဲၤတဲလီၤတဘျီညါအံၤ ပှၤလၢမၤသကိးတၢ်ဒီးပှၤခီဖျိလၢမၤမံၤသရၣ်မုၣ်ဒိၣ် လုၢ်သီဒီးပတံၤသကိးလုၢ်ဒိၣ်ပှ့ၤဒိၣ်ခံဂၤ, စံးဘျုးဘၣ်သုဝဲ ဒီးစံးဘျုးဘၣ် ပဖိပလံၤသ့ၣ်တဖၣ်လၢသးဝံၣ်ဆီၣ်ထွဲတၢ်ကစီၣ်အံၤန့ၣ်လီၤ. က့ၤတချုးက့ၤ ထူၣ်စုမူခိၣ်ကတီၢ်, မၤလိာ်တ့ၢ်ဝဲဒၣ် အပျဲၢ်အဘီၣ်တဖၣ်, ပသးစီဆှံဟဲလီၤလၢတူၢ်လိာ်ဝံၤ သုကန့ၢ်စိကမီၤ, အုၣ်နသးလၢယ မ့ၢ်ခိၣ်ကစၢ်, သးက့ၤတချုးက့ၤ ထူၣ်စုမူခိၣ်ကတီၢ်, မၤလိာ်တ့ၢ်ဝဲဒၣ် အပျဲၢ်အဘီၣ်တဖၣ်, ပသးစီဆှံဟဲလီၤလၢတူၢ်လိာ်ဝံၤ သုကန့ၢ်စိကမီၤ, အုၣ်နသးလၢယ မ့ၢ်ယွၤအဖိခွါ, လံာ်ဒိၣ်ရၣ်လီၤ သးခုကစီၣ်ဆူပှၤခိးကလုာ်အဂီၢ်, ယရူၤၡလ့ၣ်, ယူဒၤဒီးၡၤမရံ ဆူဟီၣ်ခိၣ်ကတၢၢ်, ဒိးဘျၢအီၤလၢပၢ်ဖိခွါဒီးသးစီဆှံအမံၤတက့ၢ်. ယအိၣ်ယဲဒီးသု, ယအိၣ်ယဲဒီးသု, မုၢ်နံၤမုၢ်နၤ တုၤအကတၢၢ်. သးက့ၤတချုးက့ၤ ထူၣ်စုမူခိၣ်ကတီၢ်, မၤလိာ်တ့ၢ်ဝဲဒၣ် အပျဲၢ်အဘီၣ်တဖၣ်, ပသးစီဆှံဟဲလီၤလၢတူၢ်လိာ်ဝံၤ သုကန့ၢ်စိကမီၤ, အုၣ်နသးလၢယ မ့ၢ်ယွၤအဖိခွါ, လံာ်ဒိၣ်ရၣ်လီၤ သးခုကစီၣ်ဆူပှၤခိးကလုာ်အဂီၢ်, ယရူၤၡလ့ၣ်, ယူဒၤဒီးၡၤမရံ ဆူဟီၣ်ခိၣ်ကတၢၢ်, ဒိးဘျၢအီၤလၢပၢ်ဖိခွါဒီးသးစီဆှံအမံၤတက့ၢ်. ယအိၣ်ယဲဒီးသု, ယအိၣ်ယဲဒီးသု, မုၢ်နံၤမုၢ်နၤ တုၤအကတၢၢ်. လံာ်ဒိၣ်ရၣ်လီၤ သးခုကစီၣ်ဆူပှၤခိးကလုာ်အဂီၢ်, ယရူၤၡလ့ၣ်, ယူဒၤဒီးၡၤမရံ ဆူဟီၣ်ခိၣ်ကတၢၢ်, ဒိးဘျၢအီၤလၢပၢ်ဖိခွါဒီးသးစီဆှံအမံၤတက့ၢ်. ယအိၣ်ယဲဒီးသု, ယအိၣ်ယဲဒီးသု, မုၢ်နံၤမုၢ်နၤ တုၤအကတၢၢ်. ယအိၣ်ယဲဒီးသု, ယအိၣ်ယဲဒီး